ထိကလးဘၣ်ဆၣ် ပကဘၣ်ခီဖျိဘၣ် တၢ်အလွဲၢ်အဘၣ် ပတၢ်လဲၤဆူညါ ပှၤလၢကဟံးပစုလဲၤဒီးပှၤ မ့ၢ်ဒၣ်ထဲယွၤတဂၤ ပပှၤလၢအဲၣ်စိပှၤ ဟံးဃာ်ယစုကျၢၤကျၢၤ တၢ်ယကစၢ် လဲၤယလဲၤတၢ်ဒီးနၤ လၢသးသမူကျဲထဲယၤတဂၤ ယလဲၤယဲတသ့ ဒုးအိၣ်မူယၤကဲဒုးတၢ်ဘၣ်နသး ဒ်နတၢ်တိာ်ပာ် ယမ့ၢ်ယဟီၣ်ခိၣ် ယဂံၢ်ဘါစၢ် မ့တမ့ၢ်လၢနၤ. ပတအိၣ်မူဘၣ် လံာ်လၢအကထိကလးဘၣ်ဆၣ် ပကဘၣ်ခီဖျိဘၣ် တၢ်အလွဲၢ်အဘၣ် ပတၢ်လဲၤဆူညါ ပှၤလၢကဟံးပစုလဲၤဒီးပှၤ မ့ၢ်ဒၣ်ထဲယွၤတဂၤ ပှၤလၢအဲၣ်စိပှၤ ဟံးဃာ်ယစုကျၢၤကျၢၤ ယွၤယကစၢ် လဲၤယလဲၤတၢ်ဒီးနၤ လၢသးသမူကျဲထဲယၤတဂၤ ယလဲၤယဲတသ့ ဒုးအိၣ်မူယၤကဲဒုးတၢ်ဘၣ်နသး ဒ်နတၢ်တိာ်ပာ် ယမ့ၢ်ယဟီၣ်ခိၣ် ယဂံၢ်ဘါစၢ် မ့တမ့ၢ်လၢနၤ တသ့ဒီးယၤ ကအိၣ်အါမံၤဘၣ်ဆၣ် တၢ်တသ့ဒီးနၤတအိၣ်ဘၣ် လဲၤတၢ်ဒီးယၤ ယမုၢ်နံၤခါဆူညါ ကမ့ၢ်တၢ်လၢပှဲၤ ဟံးဃာ်ယစုကျၢၤကျၢၤ ယွၤယကစၢ် လဲၤယလဲၤတၢ်ဒီးနၤ လၢသးသမူကျဲထဲယၤတဂၤ ယလဲၤတသ့ ဒုးအိၣ်မူယၤကဲဒုးတၢ်ဘၣ်နသး ဒ်နတၢ်တိာ်ပာ် ယမ့ၢ်ယဟီၣ်ခိၣ် ယဂံၢ်ဘါစၢ် မ့တမ့ၢ်လၢနၤ. ပသ့ၣ်ညါလၢတၢ်ဆၢကတီၢ်ဘၣ်လံအဃိန့ၣ် ပကစးထီၣ်သကိးပတၢ်ဘူၣ်တၢ်ဘါ, ဒီးအဆိန့ၣ်ကဖးထီၣ်လံာ်စီဆှံတတီၤ, ဒီးပကအိးထီၣ်တၢ်ဘူၣ်တၢ်ဘါတဘျီညါလၢတၢ်ထုကဖၣ်န့ၣ်လီၤ. ဃုယွၤလၢပထံၣ်န့ၢ်ဘၣ်အီၤသ့အဖၢမုၢ်န့ၣ်တက့ၢ်. ကိးထီၣ်အီၤလၢအအိၣ်ဘူးအဖၢမုၢ်န့ၣ်တက့ၢ်. မ်ပှၤတတီတလိၤဘၣ်န့ၣ် လဲၤသဒၣ်အကျဲဒၣ်ဝဲ, ဒီးပှၤအၢန့ၣ်အဆိကမိၣ်တၢ်, ဒီးဟဲက့ၤကဒါက့ၤဆူယွၤအအိၣ်တက့ၢ်. ဒီးကသူၣ်ကညီၤကသးကညီၤအီၤလီၤ. မ်အဟဲဆူပကစၢ်အအိၣ်တက့ၢ်. အဂ့ၢ်ဒ်အံၤ, ကပျၢ်တၢ်အါအါကလဲာ်လီၤ. ဃ့ဘါထုကဖၣ် လၢပှဲၤဒီးတၢ်အဲၣ်ပၢ်သးစီဆှံယွၤပကစၢ်ဧၢ, စံးဘျုးကစၢ်ဘျုးဖှိၣ်ဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်, ကစၢ်ပၢပှၤဆှၢပှၤ, ဒီးလၢပတၢ်လဲၤခီဖျိကွၢ်ဆၢၣ်မဲာ်အဖီခိၣ် ကစၢ်ဆိၣ်ဂ့ၤဒံးပှၤ, ဒီးပတတုၤဆူတၢ်ဟးဂူာ်ဟးဂီၤဘၣ်. မ့ၢ်တခီ ပအိၣ်ဘၣ်လၢလီၢ်မုၢ်စိးပၢၤ, ပအီၣ်ကုၢ်အီပှဲၤ, ဒီးပအိၣ်ဘၣ်ဘံၣ်ဘံၣ်ဘၢဘၢ လၢကစၢ်ယွၤကဒုးဖးလၢ်အဃိသတးဒီးတၢ်ဘျုးဒိၣ်မးန့ၣ်လီၤ. ဒီးပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပဝဲဖိမုၣ်ဖိခွါပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ခီဖျိလၢပဒိးန့ၢ်ဘၣ်တၢ်ခွဲးတၢ်ယာ် လၢပကဘၣ် ဘူၣ်သကိးဘါသကိးတၢ် လၢအမ့ၢ်ဝဲဒၣ်အသီ 40 တၢ်ဘူၣ်တၢ်ဘါလီၤ. ဒီးပစံးဘျုးကစၢ်ဘျုးဖှိၣ်လၢကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါ တသီဘၣ်တသီ ပသ့ၣ်ညါလၢ ပဘူၣ်သကိးဘါသကိးဘၣ်တၢ်ဂ့ၤဂ့ၤဘၣ်ဘၣ်, ဒီးတကးဒံးဘၣ် တနံၤညါအံၤစ့ၢ်ကီး ပဒိးန့ၢ်ဒီးတၢ်ခွဲးတၢ်ယာ်လၢပကဘၣ်ဘူၣ်သကိးဘါသကိးတၢ်န့ၣ်လီၤ. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပကွဲမုာ်ကစၢ်ယွၤလၢကစၢ်ကအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ, ဒီးစးထီၣ်လၢခီၣ်ထံးတုၤလၢအကတၢၢ်တၢ်ခဲလၢာ်ကလဲၤသးဂ့ၤဝီ, ဒီးပပူၤဖျဲးက့ၤတၢ်ကၢၣ်တၢ်ကျူတၢ်မံခ့မံသပ့ၤ, တၢ်ကွၢ်ဟုၣ်ကွၢ်စူၣ် တၢ်ဂိၢ်ဆူဂိၢ်ခီၣ်တၢ်ကီတၢ်ခဲသ့ၣ်တဖၣ် အကလုာ်ကလုာ်သ့ၣ်န့ၣ်ကစၢ်ဧၢ ခိးတြီန့ၢ်ပှၤ, ဒီးဆိၣ်ဂ့ၤက့ၤပဝဲဖိမုၣ်ဖိခွါယွၤအပိာ်မုၣ်လၢပဟဲဃီၤဆူကစၢ်ခီၣ်ထံးမဲာ်ညါသ့ၣ်တဖၣ်မ့ၢ်ဂ့ၤ, ဒီးပအိၣ်လၢဟံၣ်လၢဃီ, ဒီးတနီၤနီၤအိၣ်လၢထံဂၤကီၢ်ဂၤထံလီၢ်ကီၢ်ပူၤကိးဒံနီၢ်ဂၤဒဲး, ကစၢ်ကဆိၣ်ဂ့ၤဘၣ်က့ၤပဝဲဖိမုၣ်ဖိခွါလၢပကသူၣ်ဘူၣ်သးစူၤကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး, ကစၢ်ကဖှူပှၤလၢယွၤအသးမုၢ်စီဆှံ, ဒီးခွဲးသူၣ်ခွဲးပျီန့ၢ်ပသူၣ်အၢသးသီ, မၤပှဲၤယွၤပှၤက့ၤပှၤလၢယွၤအသးမုၢ်စီဆှံ, ဒီးပကမ့ၢ်ပှၤသ့ၣ်တဖၣ်လၢမူဒီးမၤလၤကပီၤဘၣ်ဒ်ကစၢ်သ့ၣ်န့ၣ် မၤစၢၤဘၣ်န့ၣ်တက့ၢ်. အဒိၣ်အါ ဟါဒီးကတီၢ်နၣ်ရံၣ်အံၤ ဆိၣ်ဂ့ၤဘၣ်က့ၤ ကစၢ်ဖိမုၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ လၢကကဲထီၣ်သးတၢ်ဂံၢ်တၢ်ဘါ လၢပဝဲယွၤပှၤမုၣ်ကိးဒံနီၢ်ဂၤဒဲးအဂီၢ် ကစၢ်ကဖှူအီၤလၢယွၤသးမုၢ်စီဆှံ ထးခိၣ်တၢ်စံးတၢ်ကတိၤတမံၤလၢ်လၢ် ကမ့ၢ်တၢ်ဟဲခီသးလၢပၢ်သးဘိယွၤ, ဒီးန့ၣ်အသိးတၢ်ထုကဖၣ်သကွံာ်ကညး လၢကဘၣ်တၢ်ဘူးဘၣ်သ့ၣ်ညါအီၤမ့ၢ်ဂ့ၤ, တၢ်ခဲလၢာ်န့ၣ် ကမ့ၢ်တၢ်လၢမုၢ်စီဆှံထီၣ်ဘးဆူကစၢ်အအိၣ်သ့ၣ်န့ၣ် မၤစၢၤဘၣ်န့ၣ်တက့ၢ်. ပၢ်သးဘိယွၤဧၢ, ပဆၢကတီၢ် ဒီးပနၣ်ရံၣ်လၢအိၣ်လီၤတဲာ်ဖးပဒုးလၢကစၢ်စုဘျီ, ပၢပှၤဆှၢပှၤဒီးသူလၢ်ပှၤဒ်တၢ်ဘၣ်ကစၢ်ယွၤအသးအသိး, ထဲလၢနဖိပှၤစၢ်ဖိယ့ၣ်ၡူးခရံာ်မံၤအဃိဃ့ညါနၤဒီးပစံးဘျုးနၤလီၤတၢ်အဲၣ်ပၢ်သးစီဆှံယွၤပစၢ်ဧၢ, အၤမ့ၣ်. ဒီးဆၢကတီၢ်ခဲအံၤန့ၣ် အဆိန့ၣ် ပကနၢ်ဟူတၢ်ဘိးဘၣ်သ့ၣ်ညါဒီးတၢ်ကထုကဖၣ်အဂ့ၢ်အကျိၤ တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ပစံးဘျုးဘၣ်က့ၤကစၢ်ယွၤ လၢပအိၣ်ဒီးပသရၣ်သရၣ်မုၣ်သ့ၣ်တဖၣ် လၢကမၤသကိးတၢ်ဒီးပှၤလၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ ဒီးဆှၢပှၤလၢယွၤအခီၣ်ထံးအဃိန့ၣ်လီၤ. ဒီးခဲမုၢ်ဆ့ၣ်တဟါဒ်သိးအံၤန့ၣ် ပှၤလၢကမၤသကိးတၢ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ် ပှၤလၢကဟ့ၣ်ပှၤတၢ်ကစီၣ်န့ၣ် သရၣ်ဒိၣ်ယိၤသး, ဒီးတၢ်ထုကဖၣ်န့ၣ် သရၣ်မုၣ်ဆၢစ့, ဒီးပှၤပၢၤလီၢ်ဆ့ၣ်နီၤန့ၣ် မ့ၢ်ဝဲဒၣ်ပုၢ်ဒ့ခွါလၢ်ရူၢ်ထူန့ၣ်လီၤ. ဒီးတၢ်ထုကဖၣ်အဂ့ၢ်အီၤဒ်န့ၣ် ဒ်ပညါလၢကဘါထုကဖၣ်သးစီဆှံထိးဘၣ်အီၤအသိး အဝဲကဘါထုကဖၣ်ဝဲ, ဒီးဒ်တၢ်အိၣ်သးဆၢကတီၢ်ခဲအံၤအဂီၢ်မ့ၢ်ဂ့ၤ, ပှၤဘၣ်ဆူးဘၣ်ဆါသ့ၣ်တဖၣ်, ပှၤသူၣ်က့သးပှၢ်သ့ၣ်တဖၣ်, ဒီးပှၤလၢအဘၣ်မိၢ်ဘၣ်မးသ့ၣ်တဖၣ်အဂီၢ်န့ၣ် သ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်လီၤ. တၢ်ဘျုး ဒီးဆၢကတီၢ်နၣ်ရံၣ်အံၤ ပကလဲၤဆူတၢ်ထုကဖၣ်အဆၢကတီၢ်န့ၣ်လီၤ. ဒီးအဆိန့ၣ် ပဝဲသ့ၣ်တဖၣ် ပကသးဝံၣ်သကိး တၢ်ထုကဖၣ်အဆၢကတီၢ်ထဲတဆၢ, မ့ၢ်ဝံၤဒီးပညါအဲၣ်ဒရူမိၢ် အဝဲကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပကဆီၣ်ထွဲအီၤလၢဒိကနၣ်စၢ်အီၤန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤပျၢ်ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ဃ့ဘါထုကဖၣ်. သန့ၤသုသးလၢအကိးကတီၢ်ဒဲး ပှၤဂီၢ်မုၢ်သ့ၣ်ဧၢ, လူလီၤသုသးလၢအမဲာ်ညါတက့ၢ်, ဒီးယွၤမ့ၢ်တၢ်ပူၤဖျဲးအလီၢ်လၢပဂီၢ်လီၤ. ယွၤကညိကွံာ်တၢ်လီၤထူလီၤယိာ်ဧါ, အသးတအိၣ်လၢၤဘၣ်တၢ်နီတစုဘၣ်. အဘျုးအဖှိၣ်လၢာ်စီဖဲကလ့လီၤထူလီၤယိာ်လံဧါ. ယွၤသးပ့ၤနီၣ်သးကညီၤတၢ်န့ၣ်စ့ၢ်ကီးဧါ. ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ် မ့ၢ်အအၢအသီလီၤ. မၤသးဒ်န့ၣ်ဒီး ကဲထီၣ်လၢပှၤဟးဂီၤဖိတဂ့ၤ, မ့မ့ၢ်တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. လၢပှဲၤဒီးတၢ်အဲၣ်တၢ်သးကညီၤ တၢ်စိတၢ်ကမီၤ ကစၢ်ပၢ်ယွၤလၢမူခိၣ်ဧၢ, ပသးခုဒီးစံးဘျုးနၤဒိၣ်မးလၢနပာ်မူဒံးပှၤ နဒုးဆၢခီဖျိပှၤ 2021 အခီၣ်ထံးတလါတုၤလၢ 3 လါ တလါတနံၤအတုၤလၢ 17 သီ, ကစၢ်ဘျုးဖှိၣ်လီၤ. ကစၢ်ပာ်မူဒံးပှၤ ဟ့ၣ်ဒံးပှၤတၢ်ဆၢဂ့ၤကတီၢ် ဘၣ်လၢဘူၣ်ထီၣ်ဘါထီၣ်ဒံးနၤ လၢတၢ်သဘျ့အဃိ တၢ်ဘျုးဒိၣ်မးန့ၣ်လီၤ. မုၢ်ဟါဒီးကတီၢ်နၣ်ရံၣ် ပဝဲယွၤပှၤဂီၢ်မုၢ်ကိးဂၤဒဲး ပဟဲထီၣ်လၢကစၢ်တၢ်လုၢ်လီၢ်ဟံၣ်ပူၤ အိၣ်ဒီးတၢ်စူၢ်လၢ်ဟူကစၢ်သးဘိယွၤအကလုၢ်ကထါန့ၣ်လီၤ. အဆိပျၢ်လၢယတၢ်သရူးကမၣ် တၢ်ဒဲးဘးလၢတြီဘၣ်ယွၤတၢ်ဆိၣ်အကျဲ တြူာ်ကွံာ်ညိကွံာ်တၢ်အိၣ်မူ တၢ်တကြၢးတဘၣ်လၢအဘၣ်ကစၢ်ယွၤသးသ့ၣ်တဖၣ် နီၣ်ထီၣ်ထီၣ်ကွံာ်လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ပစံးဘျုးနၤဒိၣ်မးလီၤ. ပန့ၢ်ဘၣ်ဒံးတၢ်ဆၢကတီၢ်လၢ ပဝဲဆီၣ်တံၢ်သီခရံာ်တၢ်အိၣ်ဖှိၣ်လီၤ. လၢအသီ 40 တၢ်ဘူၣ်တၢ်ဘါ လၢတၢ်သဂၢၢ်ပကစၢ်ခရံာ်အနီၢ်ကစၢ်ဒၣ်ဝဲ အတၢ်ဘါလၢအသီ 40 ကတီၢ်ပူၤဒီး ဘူၣ်ထီၣ်ဘါထီၣ်ဘၣ်ဒံးကစၢ်အဃိဒီးတၢ်ဘျုးလီၤ. မုၢ်ဟါဒီးနၣ်ရံၣ် ကစၢ်ကလုၢ်ကထါလၢပဆှၢထီၣ်အီၤ, တၢ်ထုကဖၣ်လၢဘၣ်တၢ်စိာ်ဆှၢထီၣ်အီၤ, ကမ့ၢ်တၢ်လုၢ်လၢအမူဘၣ်နသး ထီၣ်ဘၣ်ဆူနအိၣ်ကသ့ ပၢ်ယွၤဧၢ, သးညီဆိၣ်ဒီးမၤစၢၤက့ၤန့ၣ်တက့ၢ်. ကစၢ်ကလုၢ်ကထါလၢပကနၢ်ဟူအီၤခီဖျိလၢပသရၣ်မုၣ်နီၢ်ကစၢ်ဒၣ်ဝဲတၢ်ဟ့ၣ်ခီဟ့ၣ်နီၤ, ကစၢ်သးဘိယွၤဧၢ, နကဖှူအီၤလၢသးစီဆှံအစိကမီၤ, ဒီးတၢ်စံးတၢ်ကတိၤ နကလုၢ်ကထါလၢဘၣ်တၢ်စံးကတိၤအခဲလၢာ်, ကမ့ၢ်ဒၣ်ဝဲတၢ်ချံလၢအလီၤဘၣ်လၢဟီၣ်ခိၣ်အညၣ်အဂ့ၤ, ဒီးမဲထီၣ်ဒီး ဒိၣ်ထီၣ်ဒီးဖီထီၣ်သၣ်ထီၣ်ဒီး ကဝးက့ၤဟီၣ်ခိၣ်ကသ့ဂီၤ ပၢ်ယွၤဧၢ, သးကညီၤဒီး လီၣ်ဖျါထီၣ်ဘၣ်နစိနကမီၤဒီးစံးဆၢပတၢ်ထုကဖၣ်တက့ၢ်. စံးဘျုးကစၢ်ဒိၣ်မး, နဟ့ၣ်လီၤပှၤ ပခရံာ်တၢ်အိၣ်ဖှိၣ်တဖှိၣ်ညါအံၤ, တၢ်အိၣ်ဖှိၣ်အခိၣ်န့ၣ် ကမ့ၢ်ဒၣ်ကစၢ်ခရံာ် ဟဲအိၣ်ဟဲဆိးလၢအပူၤန့ၣ်တက့ၢ်. ပဆှၢထီၣ်ပတၢ်အိၣ်ဖှိၣ်ခိၣ်နၢ် သရၣ်ဒိၣ် သးစၢ်လီၤ. နီၢ်ကစၢ်ဒၣ်ဝဲဒ်မ့ၢ် ပဝဲခဲလၢာ်အခၢၣ်စး ဆၢထၢၣ်ဒီးမၤတ့ၢ်လံဝဲအသိးန့ၣ်ဒီး ကစၢ်သးဘိယွၤဧၢ, ဃုဘံၣ်ကယာ်ဘၢအီၤ မၤပူၤမၤဖျဲးအီၤလၢတၢ်အၢတၢ်သီ, တၢ်ဆူးအဆါသီ, တၢ်တြီမၤတံာ်တာ်အကလုာ်လုာ်ကသ့ ကစၢ်သးဘိယွၤဧၢ, အိၣ်လၢ်ဒီးအီၤတက့ၢ်. ဒ်န့ၣ်အသိး သရၣ်ဒိၣ် ပှၢ်တဂၤလီၤ ကစၢ်သးဘိယွၤဧၢ, ပပုၢ်သရၣ်ဒိၣ်ယိၤသးနီၢ်ကစၢ်ဒၣ်ဝဲ အိၣ်လၢနံၣ်အိၣ်လါအိၣ်ဆၢကတီၢ်ဒီး အိၣ်စ့ၢ်ကီးဒီးတၢ်ဆူးတၢ်ဆါမၤတံာ်တာ်အီၤ လၢသွံၣ်ဆၢထံဆၢလီၤ. အဃိန့ၣ်ဒီး ပသ့ၣ်ညါဘၣ်လၢကစၢ်သးဘိယွၤသူအီၤလၢကစၢ်တၢ်ဖံးတၢ်မၤပူၤ, ဒီးကစၢ်ယွၤဧၢ, ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ကယဲၢ်မ့ၢ်တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ် ကဒိးန့ၢ်ကသံၣ်ကသီ, ဒီးကအီဝဲမ့ၢ်ဂ့ၤ ကဖှူဝဲမ့ၢ်ဂ့ၤ, လၢတၢ်ထုကဖၣ်အစိကမီၤဒီးကဘျါက့ၤဝဲလီၤလိၢ်လီၤလး, ဒီးကမၤဘၣ်ဒံးယွၤတၢ်ဖံးတၢ်မၤကသ့, ဃုာ်ဒီးအဟံၣ်ဖိဃီဖိဒူၣ်ဖိထၢဖိဖိမုၣ်ဖိခွါကိးဒ်နီၢ်ဂၤဒဲးလၢယွၤတၢ်မၤအပူၤန့ၣ်တက့ၢ်. ဒီးတၢ်အိၣ်ဖှိၣ်ပူၤလီၤ ပထံၣ်ဘၣ်ပအိၣ်ဒီးတၢ်အိၣ်ဖှိၣ်ခိၣ်နၢ် ကမံးတံာ်ခိၣ်နၢ်, ဒီးပှၤပၢၤလီၢ်ဆ့ၣ်နီၤခိၣ်နၢ်, ဒီးပိာ်မုၣ်ဝဲၤကျိၤခိၣ်နၢ်သ့ၣ်တဖၣ် ကျဲးစၢးကရၢခိၣ်နၢ်, ခးတၢ်ခိၣ်နၢ်လီၤ. တၢ်အိၣ်ဖှိၣ်တဖှိၣ်အံၤပူၤအိၣ်ဒီးအက့ၢ်အဂီၤ, ကစၢ်သးဘိယွၤဧၢ, သူအီၤဘှီအီၤဆိၣ်ဂ့ၤအီၤ ထူၣ်စုနဲၣ်ကျဲအီၤ, ဒုးအိၣ်မူလဲၤခီဖျိအီၤ, ပူၤဖျဲးဒီးတၢ်အၢတၢ်သီ တၢ်ကီတၢ်ခဲ တၢ်တြီမၤတံာ်တာ်ကသ့, ပၢ်ယွၤဧၢ, သးကညီၤဆိၣ်မၤစၢၤက့ၤန့ၣ်တက့ၢ်. ဒ်န့ၣ်အသိးလီၤ, လၢပတၢ်အိၣ်ဖှိၣ်အပူၤ ပလိၣ်ဘၣ်ကစၢ်တၢ်မၤစၢၤဒိၣ်အါလီၤ. ပအိၣ်ဒီးပတၢ်သူၣ်ထီၣ်တဖျၢၣ်လီၤ. ဒီးဘၣ်တၢ်ဘှီထီၣ်တ့ၢ်လံအဃိန့ၣ်ဒီး, ကစၢ်သးဘိယွၤဧၢ, ပဆှၢထီၣ်လၢနခီၣ်ထံးမဲာ်ညါ, ကွၢ်က့ၤပတၢ်အိၣ်ဖှိၣ်ဖိလၢလီၢ်ဘူးလီၢ်ယံၤ လၢပှၤမၤသကိးတၢ်ကိးဒ်နီၢ်ဂၤဒဲး, ဒီးကစၢ်ကဆိၣ်ဂ့ၤဒံးအစုတၢ်ဖံးတၢ်မၤ ကဘၣ်ဘျုးဘၣ်ဖှိၣ်ဒီး ကဟ့ၣ်မၤလၤကပီၤအီၤဒ်ကစၢ်လၢပတၢ်သူၣ်ထီၣ်တဖျၢၣ်အံၤ ကဝံၤအကဲဝဲ လၢကစၢ်ယွၤအစိကမီၤလၤကပီၤအဂီၢ်န့ၣ်, ပၢ်ယွၤဧၢ, သးကညီၤဆိၣ်မၤစၢၤက့ၤန့ၣ်တက့ၢ်. ဒီးအိၣ်ဒီးတၢ်အိၣ်ဖှိၣ်အကျါတဖျၢၣ်လီၤ. ပထံၣ်ဘၣ်လၢတၢ်ပှ့ၤတၢ်ဆါအလီၢ်, ဒီးဘၣ်တၢ်ဆါအီၤမ့ၢ်ဂ့ၤ, တၢ်ပှ့ၤအီၤမ့ၢ်ဂ့ၤ, တၢ်ခဲလၢာ်ကလဲၤသးဘၣ်လီၤဘၣ်စးဝဲ, ကအိၣ်ဒီးတၢ်ဘၣ်ဘျိးဘၣ်ဒါ, ကပူၤဖျဲးဒီးတၢ်တြီမၤတံာ်တာ်, ဒီးတၢ်ခဲလၢာ် တၢ်ဆါမ့ၢ်ဂ့ၤ တၢ်ပှ့ၤမ့ၢ်ဂ့ၤ သုတမ့ၢ်တၢ်ၡိအီၤပၢ်တဂ့ၤ ပၢ်ယွၤဧၢ, သးကညီၤဆိၣ်မၤစၢၤက့ၤန့ၣ်တက့ၢ်. ပအိၣ်ဒီးပတၢ်အိၣ်ဖှိၣ်သိလ့ၣ်လီၤ. ဘၣ်တၢ်သူထီၣ်သိလီၤလၢ တၢ်အိၣ်ဖှိၣ်အတၢ်လိၣ်သ့ၣ်တဖၣ်အဃိဒီး ကစၢ်ဆိၣ်ဂ့ၤက့ၤစဲးဖီကဟၣ်, ဒီးပှၤလၢအနီၣ်သိလ့ၣ်စ့ၢ်ကီး ကပူၤဖျဲးဒီးတၢ်ကီတၢ်ခဲ, တၢ်မၤတံာ်တာ်သ့ၣ်တဖၣ် ပၢ်ယွၤဧၢ, သးကညီၤဆိၣ်မၤစၢၤက့ၤန့ၣ်တက့ၢ်. ဒီးလီၤဆီဒၣ်တၢ်လၢပအိၣ်စ့ၢ်ကီးဒီး လူၤသီဖီဒ့ဖိလၢတၢ်ကွၢ်ဖိသၣ်လၢအမ့ၢ်ပဒီပုၢ်ဝဲၢ်မုၣ် လၢအဝဲဒၣ်ကဲခိၣ်ကဲနၢ်, ဒီးပဖိဒိၣ်မုၣ်နဲၣ်ခုၣ်မိၢ်နီၢ်ကစၢ်ဒၣ်ဝဲလၢတၢ်ကရၢကရိ ဒီးနဟ့ၣ်တ့ၢ်လၢအမူဒါလၢတၢ်သုးတၢ်ကလဲာ်လၢတၢ်ကွဲးဖိသၣ်တခါအံၤ ကစၢ်သးဘိယွၤဧၢ, ပျဲသးစီဆှံစိကမီၤပၢၤတၢ်လၢအဖီခိၣ်ဒ်သိးဒီး ကအိၣ်ဒီးတၢ်အဲၣ်တၢ်ကွံ တၢ်သးကညီၤ တၢ်ဒုၣ်ဒိၣ်ထီၣ်ဖိဆံးသ့ၣ်တဖၣ်လၢကျဲမုၢ်ကျဲတီ ဒီးတုၤမ့ၢ်အဒိၣ်ထီၣ်ဒီး သုတမ့ၢ်ပှၤလၢအဟးဖးဒီးနၤတဂ့ၤ. မ့မ့ၢ်တခီန့ၣ် ကမ့ၢ်စ့ၢ်ကီးပှၤလၢအသန့ၤသးလၢနၤဒိၣ်ထီၣ်ဒီး ကကဲထီၣ်တၢ်ဂံၢ်တၢ်ဘါလၢခရံာ်ဒီးတၢ်အိၣ်ဖှိၣ်အဂီၢ်ကသ့. ပၢ်သးဘိယွၤဧၢ, သးညီဆူၣ်မၤစၢၤက့ၤန့ၣ်တက့ၢ်. ပသ့ၣ်နီၣ်စ့ၢ်ကီးလီၤ ပလၢတၢ်အိၣ်ဖှိၣ်အပူၤ အိၣ်ဒီးပှၤသူၣ်က့သးပှၢ် ပဝဲၢ်သရၣ်ဒိၣ်တၢ်ယူးယီၣ် မ့ၢ်ဂ့ၤ ပဝဲၢ်သရၣ်ဘီပၢ်သ့ၣ်တဖၣ် ဒီးလီၤဆီဒၣ်တၢ်ဖိကစၢၢ်ပၢ်မ့ၢ်ဂ့ၤ, ပဝဲၢ်ခ့ယုၢ်ဖံမ့ၢ်ဂ့ၤ, ဒီးတီကလုၢ်ထူဖံမ့ၢ်ဂ့ၤ, ဒီးပဝဲၢ်အဖရဲမိၢ်သ့ၣ်တဖၣ်လီၤ. အဝဲသ့ၣ်တဖၣ်မ့ၢ်သူၣ်က့သးပှၢ်ဆၢကတီၢ်ဒီးကစၢ်ယွၤကပာ်မူဒံးအီၤ လၢတၢ်ကိၢ်ဆၢကတီၢ်ဒီးကလဲၤခီဖျိလၢယွၤအဂံၢ်ဘါ ကဘၣ်တၢ်အံးထွဲကွၢ်ထွဲလၢဖိမုၣ်ဖိခွါသ့ၣ်တဖၣ်အဃိဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤဟံၣ်ဒူၣ်ဃီထဲတဖၣ် ကပှဲၤဒီးတၢ်ဂံၢ်တၢ်ဘါတၢ်သူၣ်ခုသးခုန့ၣ် ပၢ်ယွၤဧၢ, သးညီဆူၣ်မၤစၢၤက့ၤန့ၣ်တက့ၢ်. ဒ်န့ၣ်အသိးလီၤ ပသ့ၣ်နီၣ်စ့ၢ်ကီးဒီး ဖိဒိၣ်ခွါအဲၣ်ကီၢ်မူပၢ်နီၢ်ကစၢ်ဒၣ်ဝဲလၢနီၢ်ခိတၢ်ဂံၢ်စၢ်ဘါစၢ် သူၣ်ဆၢဆံၣ်ဆၢမ့ၢ်ဂ့ၤ တဝါလ့ပၢ်သ့ၣ်တဖၣ် ဒီးပဝဲၢ် မဲာ်သၣ်သ့ၣ်တဖၣ်လီၤ. ကစၢ်သးဘိယွၤဧၢ, ပှၤသ့ၣ်တဖၣ်အံၤဒီးမ့ၢ်ပှၤလၢ သူၣ်က့သးပှၢ်ဒီးကစၢ်ယွၤကအိၣ်ဒီးအီၤ, ကစၢ်ယွၤကကွၢ်ထွဲအီၤခီဖျိလၢဖိမုၣ်ဖိခွါသ့ၣ်တဖၣ်န့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, လၢပခရံာ်တၢ်အိၣ်ဖှိၣ်အပူၤ ပအိၣ်ဒီးတၢ်အိၣ်ဖှိၣ်အက့ၢ်အဂီၤ အိၣ်ဒီးပိာ်မုၣ်ဝဲၤကျိၤ, ကစၢ်ဧၢ, ဆိၣ်ဂ့ၤက့ၤပဝဲပိာ်မုၣ်ပိာ်မၢၤဝဲၤကျိၤသ့ၣ်တဖၣ် ကဒိၣ်ထီၣ်ထီထီၣ်လၢသူၣ်လၢသးဒီးလၢနီၢ်ခိ ဒီးကျဲးစၢးကရၢစ့ၢ်ကီးလီၤ. အိၣ်ဒီးသူၣ်စၢ်သးဘီၣ် ဒီးပှၤလၢအခါဆူညါပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကစၢ်ယွၤဧၢ, သးကညီၤသူအီၤဘှီအီၤ, ဆိၣ်ဂ့ၤအီၤဒ်တၢ်ပီးတၢ်လီတခါအသိးန့ၣ်တက့ၢ်. ဒီးဖိဒံဖိသၣ်သ့ၣ်တဖၣ်လီၤ. မုၢ်ဆါတနံၤအံၤ ခးတၢ်ခိၣ်နီၢ်သရၣ်သရၣ်မုၣ်ကိးဒံနီၢ်ဂၤဒဲး ကဟ့ၣ်လီၤအသး လၢတၢ်ဒုၣ်ဒိၣ်ထီၣ်ဖိလၢကျဲမုၢ်ကျဲတီန့ၣ် ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. အဒိၣ်အအါလီၤ ဆၢကတီၢ်ခဲအံၤလၢပထံတဘ့ၣ်ကီၢ်တဘ့ၣ်အပူၤ အိၣ်ဒီးတၢ်ထီဒုၣ်ထီဒါ အိၣ်ဒီးတၢ်ဒုးတၢ်ယၤ အိၣ်ဒီးတၢ်တဘၣ်လီၢ်ဘၣ်စးအံၤန့ၣ်လီၤ. ပဆၢထၢၣ်လၢနခီၣ်ထံးမဲာ်ညါလီၤ. နမ့ၢ်ကစၢ်သ့တၢ်လၢာ်, နလဲၤလၢပမဲာ်ညါ, နလၢထီၣ်ပှဲၤထီၣ်သ့အဃိန့ၣ်ဒီး ပဒိးအးလီၤတၢ်ခဲလၢာ်လၢနစုပူၤလီၤ. ဆိၣ်ဂ့ၤက့ၤပခိၣ်ပကနၣ် လၢအဘၣ်တၢ်ဖီၣ်ဃာ်စၢဃာ်သ့ၣ်တဖၣ် ဒီးသူၣ်စၢ်သးဘီၣ်လၢဘၣ်တၢ်ဖီၣ်ဃာ်စၢဃာ်မ့ၢ်ဂ့ၤ, ကစၢ်သးဘိယွၤဧၢ, လၢတၢ်ထုကဖၣ်စိကမီၤအဝဲသ့ၣ်တဖၣ် ဒီးကထူၣ်ဖျဲးထီၣ်ဘၣ်က့ၤဝဲအဂ့ၤကတၢၢ်န့ၣ် ပၢ်ယွၤဧၢ, ပသမၢလီၤတအိၣ်ဘၣ်ဒီး နကစံးဆၢဘၣ်ပတၢ်ထုကဖၣ်တက့ၢ်. ဒီးပသ့ၣ်နီၣ်စ့ၢ်ကီးလီၤ ပှၤလၢအပၢၢ်ဆၢတၢ်လၢ ပှၤလၢအလဲၤထီၣ်လၢကျဲမုၢ်ခိၣ်လၢအလဲၤဆၢထၢၣ်လၢဟ့ၣ်လီၤသးသ့ၣ်တဖၣ် မ့ၢ်ပှၤသူၣ်စၢ်သးဘီၣ်တနီၤ ဒီးတနီၤန့ၣ်မ့ၢ်ခိၣ်နၢ်မ့ၢ်ပဒိၣ်ပပှၢ်လီၤ. ပသ့ၣ်ညါဘၣ်လၢတၢ်ဆၢကတီၢ်ဒ်အံၤအသိး ပှၤလၢအဟ့ၣ်လီၤသးလၢာ်ဂံၢ်လၢာ်ဘါလၢာ်ဆၢကတီၢ်သ့ၣ်တဖၣ် ဒီးတကးဒံးဘၣ် ကစၢ်သးဘိယွၤဧၢ, တနီၤန့ၣ်ဘၣ်ဒိဘၣ်ထံး တုၤဒၣ်လဲာ်လၢသးသမူန့ၣ် ဘၣ်ဟးထီၣ်ကွံာ်ဝဲဒၣ်အိၣ်လီၤ. ဘၣ်ဆူးဘၣ်ဆါ အဃိဒီးကစၢ်သးဘိယွၤဧၢ, ဆိၣ်ဂ့ၤက့ၤ မၤဘျုးမၤဘျါက့ၤလၢဘၣ်ဆူးဘၣ်ဆါသ့ၣ်တဖၣ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤက့ၤ ပှၤလၢ ဆၢထၢၣ်လၢ တၢ်ဃူတၢ်ဖိး တၢ်တီတၢ်လိၤသ့ၣ်တဖၣ်ကအိၣ်ထီၣ်ဝဲဒၣ်အဂီၢ်န့ၣ် ကစၢ်ဧၢ, ဟ့ၣ်အသးတၢ်ဂံၢ်တၢ်ဘါဒီးကစၢ်ကမၤပူၤမၤဖျဲးအီၤလၢ တၢ်ဘၣ်ဒိဘၣ်ထံးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ပဆၢထၢၣ်စ့ၢ်ကီး ပှၤလၢအထီဒုၣ်ထီဒါတၢ်သ့ၣ်တဖၣ်လီၤ. ပထံၣ်ဘၣ်လၢပှၤလၢအမၤတၢ်တတီဘၣ်သ့ၣ်တဖၣ်န့ၣ်ဒီး ကစၢ်သးဘိယွၤဧၢ, မုၣ်ကီၤလံၢ်အဒွဲၣ်အဒါသီ တၢ်လ့ပစီတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ် နကဒိးတဲာ် ပကဒိးတဲာ်ကွံာ်အီၤ ဒိးတဲာ်ကွံာ်အီၤလၢယွၤမံၤသပှၢ်ကတၢၢ်ဒ်သိးဒီး တၢ်ထီဒုၣ်ထီဒါသ့ၣ်တဖၣ် သုတအိၣ်ထီၣ်လၢၤတဂ့ၤန့ၣ် ပၢ်ယွၤဧၢ, သးညီဆိၣ်မၤစၢၤက့ၤန့ၣ်တက့ၢ်. ဒီးအဒိၣ်အါလီၤ ပသ့ၣ်နီၣ်စ့ၢ်ကီး ပထံလီၢ်ကီၢ်ပူၤကစၢၢ်ကလိ ဒီးပှၤကလုာ်ပှၤကညီ အိၣ်လၢထံဆၢကီၢ်ဆၢထံဂၤကီၢ်ဂၤ အိၣ်လၢ တၢ်လီၢ်ကိးပူၤဒဲး ဒီးဘၣ်ဃ့ၢ်မှံဟးဖျိးသုးလီၢ်သုးကျဲသ့ၣ်တဖၣ် ဒီးတနီၤအိၣ်လၢတၢ်ဒုးတၢ်ယၤအပျီသ့ၣ်တဖၣ် ကစၢ်သးဘိယွၤဧၢ, ဃုဘ့ၣ်ကယာ်ဘၢဒီးဆိၣ်ဒီးမၤစၢၤက့ၤန့ၣ်တက့ၢ်. ဒီးတၢ်ဘူၣ်သကိးဘါသကိးအိၣ်အိၣ်စ့ၢ်ကီးဒီးပဒီပုၢ်ဝဲၢ်လၢထံဂၤကီၢ်ဂၤ ဒီးကစၢ်ကအံးထွဲကွၢ်ထွဲက့ၤ ကစၢ်တၢ်လိၣ်သ့ၣ်တဖၣ် ကစၢ်ကတိစၢၤမၤစၢၤကိးဆၢကတီၢ်ဒဲးတက့ၢ်. ပသ့ၣ်နီၣ်ဒိၣ်အါလီၤလၢပတၢ်အိၣ်ဖှိၣ်ပူၤလီၤ. ပထံၣ်ဘၣ်လၢပှၤလၢဘၣ်ဆူးဘၣ်ဆါလၢကလံၤဘၣ်အီၤသ့ၣ်တဖၣ် အါဒံအါဂၤ ဒီးကစၢ်ကထီၣ်ဘၣ်ဒီးမၤဘျါဘၣ်တက့ၢ်. ဆိၣ်ဂ့ၤက့ၤဖိဒံဖိသၣ် ဒီးဆိၣ်ဂ့ၤက့ၤသူၣ်က့သးပှၢ်ဒီးပှၤကိးဒံနီၢ်ဂၤဒဲး လၢတၢ်ဖံးသကိးမၤသကိးလၢတၢ်ဘူၣ်တၢ်ဘါ လၢတၢ်စံးထီၣ်ပတြၢၤတၢ်မၤလၤကပီၤတခါဘၣ်တခါန့ၣ် ကစၢ်ဧၢ, သးညါဆှၢမၤစၢၤက့ၤန့ၣ်တက့ၢ်. ဒီးကစၢ်သးဘိယွၤဧၢ, ပဃ့ထီၣ်ကိးထီၣ်တၢ်လၢနၤန့ၣ် ပမ့ၢ်ပှၤဟီၣ်ခိၣ်ဖိလီၤ. ပတသ့ၣ်ညါတၢ်ဘၣ်, ပဃ့တၢ်အိၣ်ဒီးအကမၣ်အိၣ်ဒီးအဘၣ်လီၤ နထံၣ်ဒီးသ့ၣ်ညါန့ၣ်လီၤ. ပဲာ်ဖးနီၤဖးတၢ်ဂ့ၤဒီးတၢ်အၢတက့ၢ်. ပျၢ်ပတၢ်ကမၣ်ဒီးဆိၣ်ဂ့ၤမၤပှဲၤပတၢ်လိၣ်, ဒ်တၢ်ဘၣ်ကစၢ်သးလၢယ့ၣ်ၡူးခရံာ်အမံၤ ပဃ့နၤဒီးပစံးဘျုးက့ၤနၤလီၤ ပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ပစံးဘျုးဘၣ်က့ၤ ပညါလၢအဝဲဃ့ဘါထုကဖၣ်န့ၢ်တၢ်လၢလၢပှဲၤပှဲၤန့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပကလဲၤဆူတၢ်ထၢဖှိၣ်ဆၢကတီၢ်လီၤ. ဒီးဖဲတၢ်ထၢဖှိၣ်ဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်လၢဖိခွါစီၤမ့နၢ် လၢအဝဲကသးဝံၣ်စံးထီၣ်ပတြၢၤန့ၢ်ပှၤတၢ်န့ၣ်လီၤ. ဒီးအဆိန့ၣ် ပကလုၢ်ထီၣ်သကိးပတၢ်မၤဘူၣ်န့ၣ်လီၤ. အိၣ်လၢမူခိၣ်ပၢ်သးစီဆှံယွၤကစၢ်ဧၢ, စံးဘျုးကစၢ်ဘျုးဖှိၣ်ဒိၣ်မးန့ၣ်လီၤ. ကစၢ်အဲၣ်ပှၤ ကစၢ်ဆိၣ်ဂ့ၤပှၤ, ဒီးပမ့ၢ်ဖိလံၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဝဲ, ဒီးတကးဒံးဘၣ်ဆၢကတီၢ်နၣ်ရံၣ်အံၤ ပဝဲဖိလံၤသ့ၣ်တဖၣ် လၢပတၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤကျါန့ၣ် ပဟဲစိာ်စ့ၢ်ကီးတၢ်မၤဘူၣ်သ့ၣ်တဖၣ်အံၤန့ၣ်လီၤ. ဒီးတၢ်မၤဘူၣ်သ့ၣ်တဖၣ်အံၤဒုး ပၢ်သးဘိယွၤဧၢ, ကဟဲလၢကျဲအါဘိ, ဒီးတကးဒံးဘၣ်ကမ့ၢ်စ့ၢ်ကီးတၢ်လၢ ပဟ့ၣ်ဆၢက့ၤကစၢ်ယွၤလၢအမ့ၢ်တၢ်လၢအဆံးအစှၤလီၤ. ဘၣ်ဆၣ်သနာ်က့ ဝံသးစူၤကစၢ်ကသ့ဝါမၤကဆှီဘၣ်အီၤ, ဒီးကစၢ်ကသူလၢ်ဘၣ်က့ၤအီၤလၢယွၤဘီမုၢ်တၢ်ဒိၣ်ထီၣ်လဲၤထီၣ်ထီၣ်အဂီၢ်, ဒီးဆိၣ်ဂ့ၤဘၣ်က့ၤပခိၣ်ပနၢ် လၢကသူတၢ်ကိးဒံးနီၢ်ဂၤဒဲး, ကစၢ်ကဟ့ၣ်အီၤတၢ်ကူၣ်တၢ်ဆး, တၢ်ပဲာ်ဖးနီၤဖး, ဒီးကသူဘၣ်ဝဲလၢတၢ်တီတၢ်လိၤအပူၤ, ဒီးတကးဒံးဘၣ်ကစၢ်ကဆိၣ်ဂ့ၤဘၣ်က့ၤ ပဝဲဖိမုၣ်ဖိခွါကိးဒံးနီၢ်ဂၤဒဲး ပတၢ်အိၣ်မူန့ၣ် ပသုတမ့ၢ်ပှၤသ့ၣ်တဖၣ်လၢသးမံထွဲထဲလၢပတၢ်ဟ့ၣ်တဘျီညါအံၤတဂ့ၤ, မ့ၢ်တခီ ပတၢ်အိၣ်မူခါဆူညါ ပကမ့ၢ်ဖိလံၤသ့ၣ်တဖၣ်လၢမူဒီးမၤလၤကပီၤဒံးကစၢ်ယွၤ, ဒီးပကလုၢ်ထီၣ်ပာ်စီဆှံက့ၤပနီၢ်ခိပနီၢ်သးခံမံၤခံကတၢၢ်လၢကသ့န့ၣ် မၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်က့ၤပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤသူၣ်လီၤသူၣ်ကျဲဃ့မံဟးဖျိး, ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်တၢ်သးဝံၤလီၤဒိဒီးဘၣ်အိၣ်လၢကျဲတဲာ်ကပူၤတီၤသ့ၣ်တဖၣ်နာ်က့ ပဆၢဂ့ၤဆၢဝါဘၣ်က့ၤအဝဲသ့ၣ်တဖၣ်ကိးဒံးနီၢ်ဂၤဒဲး ကစၢ်ယွၤကလုၢ်အီၣ်လုၢ်အီအီၤ, ဒီးကအိၣ်ဘၣ်က့ၤဝဲဂ့ၤဂ့ၤဘၣ်ဘၣ် လၢကစၢ်ယွၤဟုလၤပူၤကသ့န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ပၢ်သးစီဆှံယွၤကစၢ်ဧၢ, ဆၢကတီၢ်နၣ်ရံၣ်အံၤ ပဃ့ထီၣ်တၢ် ဒီးပလုၢ်ထီၣ်ပာ်စီဆှံက့ၤပတၢ်မၤဘူၣ် ဆူကစၢ်ခီၣ်ထံးမဲာ်ညါန့ၣ်လီၤ. ကစၢ်ကသ့ဝါမၤကဆှီဒီးကစၢ်ကသူလၢ်ဘၣ်က့ၤပဝဲဖိမုၣ်ဖိခွါကိးဒံးနီၢ်ဂၤဒဲး လၢပတၢ်ဟ့ၣ်ပူၤနာ်က့ ကစၢ်ယွၤကဆိၣ်ဂ့ၤက့ၤပဝဲကိးဒံးနီၢ်ဂၤဒဲး, ပကမ့ၢ်ဖိလံၤသ့ၣ်တဖၣ်လၢမူဒီးမၤလၤကပီၤဘၣ်ဒံးကစၢ်ယွၤလၢပတၢ်မူခါဆူညါပူၤကသ့န့ၣ် မၤစၢၤဘၣ်န့ၣ်တက့ၢ်. လၢခရံာ်မံၤအဃိ ဃ့ကညးနၤဒီးပလုၢ်ထီၣ်ပာ်စီဆှံက့ၤပတၢ်မၤဘူၣ်န့ၣ်လီၤ. တၢ်အဲၣ်ပၢ်သးစီဆှံယွၤကစၢ်ဧၢ, အၤမ့ၣ်. ပှၤအဲၣ်ယၤဒိၣ်လၢဟီၣ်ခိၣ်ဃုထံၣ်န့ၢ်ယဲ လၢယသးသမူတၢ်လဲၤတထံၣ်န့ၢ်ယဲ ပန့ၣ်ဆိကမိၣ်ထီၣ်က့ၤယဲ ပှၤအဲၣ်ယၤအိၣ်ဝဲတဂၤ လၢကရၢနံၤအဒီခိၣ်တူၢ်သံအသး ပှၤအဲၣ်ယၤဒိၣ်လၢဟီၣ်ခိၣ်ဃုထံၣ်န့ၢ်ယဲ လၢယသးသမူတၢ်လဲၤတထံၣ်န့ၢ်ယဲ ပန့ၣ်ဆိကမိၣ်ထီၣ်က့ၤယဲ ပှၤအဲၣ်ယၤအိၣ်ဝဲတဂၤ လၢကရၢနံၤအဒီခိၣ်တူၢ်သံအသး အိၣ်ပၢ်ယွၤဧၢ ပစံးဘျုးနၤ နတၢ်အဲၣ်ပှၤလီၤလးမၤဝဲလၢပဂီၢ် ကရၢ နံၣ်ခိၣ် သ့ၣ်ဖျၢၣ်ထူအလိၤ, လံာ်စီဆှံယွၤလီၤလၢပဒဲဘၣ်အဃိ, ပှၤအဲၣ်ယၤဒိၣ်လၢဟီၣ်ခိၣ် ဃုထံၣ်န့ၢ်ယဲ လၢယသးသမူတၢ်လဲၤတထံၣ်န့ၢ်ယဲ, ဖဲန့ၣ်စိာ်မိၣ်ထီၣ်က့ၤယဲ, ပှၤအဲၣ်ယၤအိၣ်ဝဲတဂၤ, လၢကရၢနံၣ်အဒီခိၣ်တူၢ်သံအသး, အိၣ်ဘၣ်ယွၤဧၢ, ပစံးဘျုးနၤ, နတၢ်အဲၣ်ပှၤလီၤလးမၤဝဲလၢပဂီၢ်, ကရၢနံၣ်ခိၣ် သ့ၣ်ဖျၢၣ်ထူအလိၤ, လံာ်စီဆှံယွၤလီၤလၢပဒဲဘၣ်အဃိ, အိၣ်ဘၣ်ယွၤဧၢ, ပစံးဘျုးနၤ, နတၢ်အဲၣ်ပှၤလီၤလးမၤဝဲလၢပဂီၢ်, ကရၢနံၣ်ခိၣ် သ့ၣ်ဖျၢၣ်ထူအလိၤ, လံာ်စီဆှံဘၣ်ယွၤလၢပဒဲဘၣ်အဃိ, လံာ်စီဆှံယွၤလီၤလၢပဒဲဘၣ်အဃိ. ပစံးဘျုးဘၣ်က့ၤ ဖိခွါစီၤမ့နၢ်အံၤလၢအဝဲသးဝံၣ်စံးထီၣ်ပတြၢၤန့ၢ်ပှၤတၢ်လၢအမုာ် ဒီးကလုၢ်ဖိလၢအဆၢန့ၣ်လီၤ. ဒီးခဲအံၤန့ၣ် ပကလဲၤဆူ တၢ်ဟ့ၣ်ဂံၢ်ဟ့ၣ်ဘါအဆၢကတီၢ်န့ၣ်လီၤ. ဒီးလၢတၢ်ဟ့ၣ်ဂံၢ်ဘါအဂီၢ်န့ၣ် ပဝဲယွၤပှၤဂီၢ်မုၢ်သ့ၣ်တဖၣ် ပကဂၢၢ်ဆၢထၢၣ်ဒီးသးဝံၣ်သကိး ထါသးဝံၣ်အသီန့ၣ် 300 တဘၣ်ပျံၤဘၣ်. ဒီးအိၣ်ဝဲဒၣ်သၢဆၢ, ပမ့ၢ်ထံၣ်ပကဂၢၢ်ဆၢထၢၣ်သးဝံၣ်ကိးဆၢဒဲး, မ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်မံလၢၤဖီ လၢအဝဲကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါအစုပူၤ လၢလၢပှဲၤပှဲၤန့ၣ်လီၤ. ယွၤအဲၣ်ယတၢ်တပျံၤယဲဘၣ်, အိၣ်ဘူးဒီးယၤထီဘိ, အကကွၢ်ကိးနံၤကိးနၤ, တဝံၤလီၤထူလီၤယိာ် ယတၢ်ဒဲးဘးမ့ၢ်ဒိၣ်မ့ၢ်အါ, ယသ့ၣ်ညါလံဘၣ်ဆၣ်, ယ့ၣ်ၡူးခရံာ်မၤပူၤယၤလံ, ဒီးပှ့ၤယၤလၢလရာ်. တၢ်လၢယပျံၤအိၣ်ဝဲတမံၤ, အန့ၣ်မ့ၢ်တၢ်ဒဲးဘး, ယဘၣ်ကနၣ်ယွၤလုၢ်ယွၤတၢ်, ဒီးအဲၣ်အီၤလၢယသး. ဆိၣ်ဂ့ၤသးခု စံးဘျုးကစၢ်ယွၤအဘျုးဖှိၣ်ဒိၣ်မး လၢဒိးန့ၢ်ဘၣ်တၢ်ခွဲးတၢ်ယာ် လၢကစံးကတိၤဘၣ်ကစၢ်ယွၤအကလုၢ်ကထါန့ၣ်လီၤ. ဖဲမဟါမုၢ်သၢနံၤ နီၢ်အဲၣ်ခိၣ်မိၣ်အဝဲလဲၤလၢယအိၣ် ဘျီဘၣ်လၢယကွၢ်တၢ်ဂီၤနီၤ ယမိၢ်န့ၣ်ကိးပသံယၤ အဝဲမ့ၢ်ကိးယၤန့ၣ် ယဖုသံပျီၢ်သံ ကိးဘျီဒဲးဒီးတမ့ၢ်တဘျီဘၣ် ပှၤမ့ၢ်ဟဲကိးယၤမး အံၤတဘျီအံၤတဘျီဂ့ၤ အဝဲတဲဒီးပှၤကိးတၢ်ဒီး ပှၤကိးနၤကယီကယီနတနၢ်ဟူဘၣ်. ဘျီယဟဲစံၣ်မထိမထါလီၤ. ဘျီ နီၢ်တဲလၢတခါန့ၣ် သးမၢနဆှၢတၢ်ဘၣ်, ဘျီ တဲလူၤနၤတခီ, ယဲယဆိကမိၣ်လၢဟီၣ်ခိၣ် Dompre, ဘျီယတဲအီၤလၢ ယဟဲနီၢ်ယဟဲတဘူၣ်ဘၣ်မ့ၢ်နီၤ, ယဟဲတဘူၣ်ဘျီယတဲ ပှၤဟဲဆှၢယၤတအိၣ်ဘၣ်, တၢ်ကဲအီၤပအိၣ်ဒီးဖိမုၣ်ခံဂၤဒီးဖိသၣ်ဖိခံဂၤလီၤ. ယပုၢ်ဂၤအီၤန့ၣ် အဝဲက့ၤမံလၢဟံၣ်, အဝဲမ့ၢ်ဝဲယမၢဟဲဆှၢယၤသ့, ဘျီဒီးယဆိကမိၣ်ဒၣ်လၢဟီၣ်ခိၣ် Dompre လီၤ. ဘျီဒီးယကတဲာ်ကတီၤသးန့ၣ်နီၤ, ဘျီဒီး မ်ကယဂဲၤဆၢထၢၣ်, ယခီဘျီဒီးပှၤတဟဲမ့ၢ်ဒ်လဲၣ်မး အနီၢ်မ့ၢ်မၢက့ၤလၢပှၤဂၤဝဲအံၤဘျီ မ့ၢ်ပှၤဟဲအိၣ်တသ့ဟီဧါနီၤ, ဘျီဒီး ယဲၢ်နၣ်ရံၣ်ဘၣ်ဘျီ ပဘါယွၤဒီဖိမိၢ်ခံဂၤ, ဘၣ်ဝဲဒီဖိမိၢ်ခံဂၤဝံၤဘျီဒီး ပဖီအီၣ်တ့ၢ်အီၤလီၤန့ၣ်, ဘျီဒီးပအိၣ်လီၤအံၤစ့စ့လီၤ, ဒီးမုၢ်ကဒံကွၢ်ဟဲလီၤအတဲဧါ လၢခါန့ၣ်ဒီး အနီၢ်တဲခါနၤဒီး ယတဲအီၤ အတဲယၤန့ၣ်မး ယဆိကမိၣ်လၢမုၢ်ဂီၤအံၤဒီး ဘျီ ယမိၢ်န့ၣ် ယဟဲက့ၤဘျီ ယတဲဒံကွၢ်တဲခိၣ်မီခိအံၤဒီး ယဟဲက့ၤဂီၤယမိၢ်န့ၣ်ကလးပသံဧါ, နတလီၤတံၢ်နတလီၤဆဲးနတတုၤလီၤထီၣ်ဘး, အံၤတဲတဲလၢတဂ့ၤဒီး တဲလၢတဂ့ၤ, ဘျီဒ်အန့ၣ်န့ၣ် အနီၢ်ဒီးအဝဲကတဲဃာ်နၤ ယဒ်တၢ်တၢ်ဘါဟီနီၤ, ယနၢ်ဟူလၢဖးဖီမုၢ်, ဖးဖီမုၢ်ဖဲန့ၣ် မုၢ်ယဲၢ်နံၤမး, မုၢ်နွံနံၤဖးဖီဝဲန့ၣ် ကဒံကဒါဘျီ ယတၢ်ဂံၢ်စၢ်ဘါစၢ်, ယမိၢ်န့ၣ် အဝဲတဲယၤ ယဟဲတုၤလၢတၢ်မဲာ်ညါန့ၣ် အဝဲတဲထွဲယၤလီၤ တဲလၢတဂ့ၤ, ဒီးယစံးဘျုးက့ၤ ပုၢ်သရၣ်ဖိသရၣ် ဒီးပှၤဘၣ်မူဘၣ်ဒါကိးဒ်နီၢ်ဂၤဒဲး လၢဟ့ၣ်ယၤတၢ်ခွဲးတၢ်ယာ်ဒ်န့ၣ်လီၤ. ကစၢ်ယွၤအကလုၢ်ကထါလၢပကဒုးသ့ၣ်ညါလိာ်သကိးပသး, ဒီးပနၢ်ဟူကလီတလီၢ်လီၢ်လီၤ. ဖျါဝဲဒၣ်ဖဲယၡါယၤအဆၢဒိၣ် 41 အဆၢဖိ 8 တုၤလၢ 10 မး. ဘၣ်ဆၣ်နာ်က့န့ၣ် ဖဲယကဖးဖျါထီၣ်ဒီး ပကမၤလိသကိးတၢ်ထဲတၢ်ဂ့ၢ်တဘီခံဘီဖိနီၤ. ယၡါယၤအဆၢဒိၣ် 41 အဆၢဖိ 8 တုၤလၢ 10 န့ၣ်တဲ, ဒီးနဲဒၣ်ယခ့ယပှၤအံၣ်စရ့လး ယၤကိာ်လၢယဃုထၢအီၤ, ယတံၤသကိးစီၤအၤဘြၤဟၣ်အချံအသၣ်, နဲဒၣ်လၢယဟံးဃာ်လၢဟီၣ်ခိၣ်အကတၢၢ်, ဒီးကိးန့ၢ်နၤလၢအစီၤပၤတဖၣ်ဒီးစံးဘၣ်နၤ, နဲဒၣ်နမ့ၢ်ယခ့ယပှၤလီၤ. ယဃုထၢလံနၤလံ, ဒီးယတညိကွံာ်ဘၣ်နၤဘၣ်. ပျံၤတၢ်တဂ့ၤ, အဂ့ၢ်ဒ်အံၤ ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်ဂၢၢ်ဆိးကျၢၤလံနၤလၢယစုထွဲအတီအလိၤန့ၣ်လီၤ. လံာ်စီဆှံတတီၤအံၤ ပဖးဒီးမုာ်သူၣ်မုာ်သးဘၣ်ဘၣ်ဒိမးလီၤ. ပမ့ၢ်ကွၢ်လၢအ background တခီဒီး အဝဲပာ်ဖျါထီၣ်ဝံယၡါယၤ ဒုးသ့ၣ်နီၣ်ထီၣ်က့ၤပှၤအံၣ်စရ့လးဖိသ့ၣ်တဖၣ် ဆၢကတီၢ်ဖဲတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်ကွၢ်ဆၢၣ်မဲာ် အဝဲသ့ၣ်ဘၣ်အိၣ်ဒီး ဒီးလၢအမ့ၢ်တၢ်ဒုးတၢ်ယၤ အဝဲသ့ၣ်ပျံၤတၢ်ဖုးတၢ်လီၤ. ပထံၣ်ဘၣ်ဖဲန့ၣ် ကစၢ်ယွၤတဲဘၣ် ခီဖျိလၢဝံယၡါယၤ လၢအမ့ၢ်ပှၤအံၣ်စရ့လးဖိသ့ၣ်တဖၣ် ကစၢ်ယွၤအိၣ်ဒီးတၢ်အၢၣ်လီၤလီၤတံၢ်လီၤဆဲးလၢ တဲယအိၣ် ဒ်ယအိၣ်ဒီးသုပၢ် စီၤအၤဘြၤဟၣ် စီၤယၤကိာ် ဒ်သိးသုဝဲသ့ၣ်သုမ့ၢ်အဝဲသ့ၣ်တဖၣ်န့ၣ် အချံအသၣ်အသိးန့ၣ် ယကအိၣ်ဒီးသု, ယကမၤစၢၤသု, တလိၣ်သုပျံၤတၢ်ဘၣ် ဘၣ်ယိၣ်တၢ်ဘၣ်, ဒီးတလိၣ်သုကွၢ်တရံးတၢ်ဘၣ်. ယမ့ၢ်သုကစၢ်လၢအကဒုးဆူၣ်ထီၣ်သုဂံၢ်သုဘါလီၤ. အဝဲန့ၣ် ကစၢ်ယွၤအိၣ်ဒီးတၢ်အၢၣ်လီၤလီၤတံၢ်လီၤဆဲးလၢပှၤအံၣ်စရ့လးဖိသ့ၣ်တဖၣ်လီၤ. အဝဲမ့ၢ်တၢ်မ့ၢ်အတီနီၢ်နီၢ်လီၤ. ဘၣ်ဆၣ်သနာ်က့ ပဝဲပှၤကညီ ပပျံၤတၢ် ပဝဲန့ၣ် ပပျံၤတၢ်အိၣ်ဝဲဒၣ်အါဂၤအါမံၤ, တၢ်တနီၤနီၤန့ၣ် တၢ်တလီၤပျံၤဘၣ်န့ၣ်ပပျံၤ, တၢ်လၢအလီၤပျံၤအီၤန့ၣ် ပတပျံၤဘၣ်. ဘၣ်ဆၣ်လံာ်စီဆှံန့ၣ် ပာ်ဖျါထီၣ်ဝဲဒၣ်တဲလၢ တၢ်ကတိၤလၢအမ့ၢ်ပျံၤတၢ်တဂ့ၤန့ၣ် တဲအိၣ်ဒၣ် 365 ဘီ. အဝဲပမ့ၢ်ကွၢ်ဒီတနံၣ်ညါ မုၢ်နံၤမုၢ်သီဝဲန့ၣ် ကစၢ်ယွၤကတိၤတၢ်ဒီးပှၤတနံၤဘၣ်တနံၤ, ပျံၤတၢ်တဂ့ၤ, ပျံၤတၢ်တဂ့ၤလီၤ. တုၤလၢစးထီၣ်လၢ January 2021 January 1 သီ တုၤလၢလါ December အလၢာ် 31 သီဝဲန့ၣ် ပျံၤတၢ်တဂ့ၤ, ကစၢ်ယွၤန့ၣ်တဲဝဲလီၤတံၢ်လီၤဆဲးအတၢ်ကတိၤ. ဘၣ်ဆၣ်သနာ်က့ပဝဲန့ၣ်ဘၣ်မနုၤ ပပျံၤတၢ်လီၤ. ယအဲၣ်ဒိးတဲတၢ်လဲၤခီဖျိတစဲးဖိ, လီၤဂာ်ယမ့ၢ်အိၣ်ယဆိကမိၣ်ထီၣ် ယတဲ ယကဲထီၣ်ပှၤကညီတစိၤနီၤ, တၢ်ပျံၤဒုးယပျံၤမး, တၢ်ပျံၤလၢအလီၤဘၣ်ယၤတၢ်တဘျီန့ၣ်န့ၣ် ယတသးပ့ၤနီၣ်နီတဘျီဘၣ်. ဒီး ယတကလဲၤခီဖျိဘၣ် ခံစားဘူးဘၣ် တၢ်ပျံၤဒ်န့ၣ်နီတဘျီဘၣ်. ယပျံၤတၢ်တခါန့ၣ်တုၤဒၣ်လဲာ်နီၤ ယအိၣ်လၢဟံၣ်ဖီခိၣ် ယကးတံာ်တြဲၤ, ယကးတံာ်တြဲၤ, ယမ့ၢ်အိၣ်ဟံၣ်ဖီလာ်န့ၣ် ယအိၣ်လၢတၢ်လီၢ်ခံ, ယကးတံာ်တြဲၤ, ယအီမ့ၤတဘဲ, ယအီထံတဘဲ, ယအီထံန့ၣ် ယတသ့ၣ်ညါလၢအယၤသးလၢၤဘၣ်, ယအီၣ်တၢ်မနုၤမးတဘဲဘၣ်, ယသးဆိကမိၣ် ယအဲၣ်တၢ်မိၣ်သးအံၣ်စၢ်ကွံ, အံၣ်စၢ်ကွံတခါ ယအီဒီးယတသ့ၣ်ညါတၢ်နီတမံၤမံၤ, ယတအီၣ်တၢ်တသီခံသီဘျီန့ၣ် လီၤန့ၣ် ကလံၤန့ၣ်ဂဲၤယၤ ဘျီန့ၣ် ယလိၣ်ချၢထီၣ်တကးပသံန့ၣ် အိၣ်တမုာ်ဘၣ်, တၢ်တမိၣ်အီၣ်သးတၢ်နီတမံၤ ဆိကမိၣ်တၢ်အီၣ်န့ၣ်က့အီၣ်တဘဲဘၣ်. ထံတခါဒုးဂၤတၢ်မိၣ်အီသး ကိာ်ပူၤဃ့, အီထံဒီးဘျါသံ, လၢခံဘျီဒီး ယဘၣ်မၤဒ်လဲၣ် ယမၤတသ့ဘၣ်. တသီတီၢ်ပူၤ ယဝ့ၤဝီၤ ယဆ့ၣ်နီၤဆၢထၢၣ်, ယတဲတၢ်ဂ့ၤန့ၣ် ပှၤအိၣ်ဒီးပှၤကျိာ်ပှၤကျါလီၤ တၢ်တဘၣ်ကူၣ်ဘၣ်ဃးပှၤ. အံၤတီအံၤသုဝဲတကျါမး သုပျံၤတၢ်တသ့ဂၤဒီးဂ့ၤဒၣ်ဃီ. ယဲတဂၤတဘၣ်မနုၤအဃိ ယဘၣ်ပျံၤပသံတၢ်တခါန့ၣ်လဲၣ်. ဒီးလၢခံဘျီန့ၣ် ယတခွါမုၣ်န့ၣ် ဟဲအိၣ်သကိးယၤ, အဝဲတဲယၤ နၤတဂၤမးဒီး ပှၤပာ်ပှၤသးသ့မးနီၤ ပှၤဟန်ဆောင်သ့, နဲနဟန်ဆောင်တသ့ဘၣ်. ခီဖျိန့ၣ်လီၤ ယတဲအီၤအ့ဒီးတၢ်တခါအံၤမးနီၤ ဘၣ်ယၤတမုာ်နီတစဲးစံးဘၣ် အဝဲလီၤဟဲဘျီ ကျ့ဒုးအီယၤ မၤဒုးအီယၤသွ့စ့ ဘျီန့ၣ် အစံးပသံယၤ, စံးယၤဘျီန့ၣ် ကလံၤထီၣ်လၢတၢ်ဘၣ်ယၤတမုာ်, လၢခံဘျီမၤသးယမံဘၣ်ယသး, ယမံဘၣ်ယသးဒီး ယသးတမံၤလၢနီၤ တၢ်ပျံၤဝဲအံၤန့ၣ် တၢ်ကီတၢ်ခဲတမံၤဝဲအံၤန့ၣ် ကွၢ်လီၤလံာ်စီဆှံ ဖးလံာ်စီဆှံဃ့ဘါထုကဖၣ်. ယကွၢ်လီၤလံာ်စီဆှံန့ၣ် ယဂၤယတထံၣ်ဘၣ် ယတသ့ၣ်ညါ လီၤဂာ်ယဖးတဘၣ်, လီၤဂာ်ဒ်သိး ယစ့ၣ်န့ၣ်မး လှုပ်ရှားပသ့လၢတၢ်ဂ့ၢ်တခါအံၤအဖီခိၣ်န့ၣ်, တဲဒီးတၢ်တခါအံၤဒီး မ့ၢ်အသးကဟါမၢ်ဆံးယလဲၣ်. လၢခံဘျီန့ၣ် တခွါမုၣ်တဲဒီး တဲယၤ ပာ်နသးသ့သ့ဘၣ်ဘၣ်, နမၤကစၢ်ယွၤတၢ်မၤတခါအံၤ နမၤသးလီၤဂာ်ထဲပှၤဖိသၣ်လၢပှၤတနၢ်ပံနၢ်ပၢၢ်တၢ်, အဝဲတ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 ဲယၤဘျီနီၤ, တဲယကဘါန့ၢ်နတၢ်, လၢညါန့ၣ် နဘၣ်ဘါန့ၢ်တၢ် ကဲယကဘါန့ၢ်တၢ်ဒီးဘါ, အဝဲဘါန့ၢ်တၢ်လီၤက့ ယဖျါဒီးယပၢၢ်က့ၤယသးနီၤ ယထဲက့ၤယသးဘျီဒီး ဖျါဒ်သိးယကွၢ်လီၤက့ၤလံာ်စီဆှံဘျီဂၤ ယထံၣ်, ယထံၣ်တၢ် ယထံၣ်လံာ်စီဆှံအဖျၢၣ်ဒီးယဖး, ဘျီယဖးလီၤဂၤဒီးယသူၣ်မံသးမုာ်ထီၣ်က့ၤ, ဒီးပမ့ၢ်တဲလၢ တၢ်ထုကဖၣ်စိကမီၤလီၤ အဝဲ, ဒီးယသးန့ၣ်ဟဲမုာ်ထီၣ်က့ၤ, ဟဲဘၣ်လီၤဘၣ်စးက့ၤ တၢ်ပျံၤဝဲန့ၣ်စှၤလီၤက့ၤ, ယတဲတၢ်ပျံၤဝဲဒီး သုလၢခံသုတအိၣ်လၢၤတဂ့ၤမးနီၤ, မ့ၢ်အိၣ်ဒီးယကနၣ်ဒီးသံလီၤ ယတဲဒ်န့ၣ်, အခီပညီတၢ်ပျံၤ ပလဲၤခီ ပတၢ်အိၣ်မူပတၢ်လဲၤခီဖျိတၢ်ပျံၤသ့ၣ်တဖၣ်န့ၣ် အိၣ်ဝဲဒၣ် ဂၤမံၤဂၤမံၤလီၤ. ကစၢ်ယွၤကလုၢ်ကထါဒုးသိၣ်လိပှၤ ယိၤၡူ ဆၢဒိၣ် 1 ဆၢဖိ 9, ယမၤလိာ်နၤလံ တမ့ၢ်ဘၣ်ပာ်ဆူၣ်နသးဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. လံာ်စီဆှံတတီၤအံၤဒုန့ၣ် ပာ်ဖျါထီၣ်ဝဲဒၣ်လၢ ကစၢ်ယွၤတဲဘၣ်စီၤယိၤၡူ, ဖဲလၢစီၤမိၤၡ့တအိၣ်လၢာ်လီၢ်ခံန့ၣ် စီၤယိၤၡူဝဲဘၣ်ဆှၢက့ၤပှၤအံၣ်စရ့လးဖိသ့ၣ်ဒီးဘၣ်တုၤလၢကီၢ်ကနၤဧၣ်, အဝဲကပျံၤတၢ်ကဘၣ်ယိၣ်တၢ် ယတၢ်ဆိကမိၣ်န့ၣ် ကဘၣ်ရင်ဆိုင်ဝဲလၢ ပှၤကနၤဧၣ် ပှၤကီၢ်ကနၤဧၣ်ဖိထဲန့ၣ်လၢမနုၤ ပှၤအံၣ်စရ့လးဖိသ့ၣ်တဖၣ် အိၣ်အကလုာ်လုာ်အမျိုးမျိုးလီၤ. ကတိၤတၢ်သ့ဒိၣ်မးအံၤ, အဃိသတးအဝဲကဘၣ်လဲၤခီဖျိဝဲတၢ်ဝဲန့ၣ်, အဃိသတးကစၢ်ယွၤတဲအီၤလၢဒ်ယအိၣ်ဒီးစီၤမိၤၡ့န့ၣ် ကအိၣ်ဒီးနၤလီၤ. အဝဲပထံၣ်ဘၣ်လၢအဝဲမ့ၢ်ပှၤတဂၤလၢ သ့ၣ်ညါကစၢ်ယွၤ, ကစၢ်ယွၤဆှၢတ့ၢ်လံအီၤ, ဒုးလဲၤခီဖျိတ့ၢ်လံအီၤအသိးန့ၣ် တၢ်တဲဝဲဒၣ်လၢဖဲန့ၣ် ကစၢ်ယွၤဆှၢအီၤတုၤလၢကီၢ်ကနၤဧၣ်ဒီးလဲၤခီဖျိဝဲ ပှဲၤဒီးတၢ်မၤနၢၤပူၤစ့ၢ်ကီးန့ၣ်လီၤ. ဒီးလံာ်စီဆှံအဂၤတတီၤန့ၣ် ပာ်ဖျါဝဲဒၣ်ဒ်မနုၤန့ၣ် ဖဲခံတံၤမသ့းအဆၢဒိၣ် 1 အဆၢဖိ 7 န့ၣ်တဲ, အဂ့ၢ်ဒ်အံၤ, ယွၤဟ့ၣ်လီၤပှၤလၢပသးသုးတမ့ၢ်ဘၣ်, မ့ၢ်ပသးဘၣ်ဃးဒီးတၢ်စိတၢ်ကမီၤဒီးတၢ်အဲၣ်တၢ်ကွံဒီးတၢ်သူၣ်ဂၢၢ်သးကျၢၤလီၤ. ပမ့ၢ်ကွၢ်လံာ်စီဆှံတတီၤအံၤဒီး မၤသးဒ်သိး ဂၤဒ်သိး ဘၣ်ဝဲမုၢ်ကီလီၤ, လီၤဂာ်ဒ်သိးအဝဲအဆင်ပြေ, ကစၢ်ယွၤန့ၣ်တဟ့ၣ်ပှၤလၢ ပသးလၢအသုးဒီး ပသးလၢခီပညီန့ၣ် ကြောက်စိတ်ကို မပေးဘူးပေါ့နော်, တဟ့ၣ်ပှၤတၢ်ပျံၤတၢ်ဖုးသးဘၣ်တဲ, မ့မ့ၢ်တခီန့ၣ်ဟ့ၣ်ပှၤလၢသးလၢအိၣ်ဒီး တၢ်စိတၢ်ကမီၤ တၢ်အဲၣ်တၢ်ကွံ တၢ်သူၣ်ဂၢၢ်သးကျၢၤ, အဝဲမ့ၢ်တၢ်တခါလၢ အလီၤဘီလီၤမုၢ်ဖးဒိၣ်လီၤ. ဘၣ်ဆၣ်သနာ်က့ ပတဲမုၢ်ကၢၢ်ဖဲအံၤလၢတၢ်ပျံၤတခါအံၤန့ၣ် ပှၤကညီအပူၤန့ၣ် ပပျံၤတၢ်, ပမၤလိ ပအိၣ်တီၢ်ကၠိခါပမၤလိဘၣ်, ပှၤတဂၤအံၤန့ၣ် အဝဲအတၢ်ပျံၤတခါတမျိုး, တပင်ရွှေထီးဒီး အနို့စိုဘဲလၢအမ့ၢ်ဝဲဒၣ် ဗလရဲထင်, ပမၤလိဘၣ်ပသ့ၣ်ညါန့ၣ် ဖဲလၢတဲဒၣ်လၢ တပင်ရွှေထီး အဝဲကသးကလဲၤဝဲဒၣ် နါထွဲမင်္ဂလာ လၢရွှေမော်တောဘုရားဘျီန့ၣ် အဝဲဃုထၢထီၣ်ဝဲဒၣ်သူရဲကောင်းမ့ၢ်နီၤ, ဖဲတၢ်သူရဲကောင်းဒီး ပမ့ၢ်တဲဖဲန့ၣ်န့ၣ် သူရဲကောင်းအိၣ်တဘျုးဒ်တဘျုးဂၤ, ဒီးဖဲန့ၣ်န့ၣ် တၢ်တဲဝဲဒၣ်လၢပှၤဟဲ, ဒီးဖဲန့ၣ်အကျါလၢမ့ၢ်ဝဲဒၣ် ကၠီၣ်ထဲၣ်နီၢ်တၢ်လၢမ့ၢ်ဘုရင့်နောင်န့ၣ် အဝဲမ့ၢ်ပှၤတဂၤလၢကဲထီၣ်ဘၣ် ပတဲသူရဲကောင်းမ့ၢ်နီၤ, ဖဲန့ၣ် အဝဲသ့ၣ်ဘၣ်လဲၤဆီၣ်ပာ်လီၤအစုမုၢ်ကျၢၤဒီး ဖဲန့ၣ် ပှၤတီၤထးလၢအစုမုၢ်ကျၢၤဒီး အဝဲအီၤဒုန့ၣ် ပတဲလဲၣ် တဘၣ်တၢ်နီတမံၤဘၣ် ဒီးပှၤဃုထၢအီၤ, ဒီးဖဲန့ၣ်န့ၣ်လၢပတဲမုၢ်ကၢၢ်လၢတပင်ရွှေထီး အနို့စိုဘဲတဂၤလၢ ဗလရဲထင်တဂၤန့ၣ် အဝဲပှၤလဲၤခီၣ်ရ့သးဒီး အဝဲလဲၤဝဲဘျီဒီး ဖဲန့ၣ်ဘၣ်သးဒီး အဝဲပျံၤတၢ်ဒီး အဝဲသူၣ်သးမ့ၢ်နီၤ, သူၣ်က့ၤအစုဘျီ ဖဲန့ၣ်န့ၣ်ဘျီန့ၣ် အတၢ်တဲ တပင်ရွှေထီးတၢ်တဲအီၤလၢ နကဲလၢ ခီပညီမ့ၢ်အတဲန့ၣ် နကဲလၢယနို့စိုဘဲလၢ ယဆိကမိၣ်လၢနအိၣ်ဒီး နတအိၣ်ဒီးတၢ်ပျံၤတၢ်ဖုး နကအိၣ်ဒီးသတ္တိမ့ၢ်နီၤ တၢ်သးသဒံးလၢအဂ့ၤလီၤ. ဖဲန့ၣ်အဝဲတဲဝဲဒၣ်လၢ တဲဝဲအသရၣ်လၢ နတဲသးလၢပှၤမဲာ်ညါမ့ၢ်နီၤ နမၤမဲာ်ဆှးသး, ခီဖျိအဝဲမဲာ်ဆှး, မဲာ်ဆှးအဝဲတဲသးတပျံၤတၢ်နီတစဲးဘၣ်ဒီး လၢခံဘၣ်အဝဲဟံးထီၣ်အဒီတဘ့ၣ်လီၤဒီး အူသဲးဖးလီၤဟၢဖၢဒီး ဖဲန့ၣ်အထုးထီၣ်ဝဲအပှ့ၤ တတီၤဖိဒီးအဝဲလီၤဃံၤသံလီၤ. ဖဲန့ၣ်တဘ့ၣ်ၡၢၣ်ထံတဲယၤလၢ နၤဝဲအံၤနမ့ၢ်ပှၤလၢအမၢၢ်တဂၤ အခီပညီန့ၣ် အဝဲအတၢ်မၤဝဲအံၤပာ်ဖျါထီၣ်တမ့ၢ်လၢ အခီပညီ အဝဲကတဲလၢသးတပျံၤတၢ်ဘၣ်. ဘၣ်ဆၣ်န့ၣ်က့ ဖဲပတဲလၢတၢ်ပျံၤဒီး ပကတဲလၢဖဲန့ၣ် သတ္တိပေါ့နော်, ကြောက်တာနဲ့ သတ္တိရှိတာနဲ့ မတူဘူးပေါ့နော်. ဖဲန့ၣ် ဘၣ်ဆၣ်သနာ်က့ ဖဲပတဲလၢဒ်လဲၣ်န့ၣ် ပှၤဝဲန့ၣ်မ့ၢ် ပတဲလၢခဲလၢာ်အဝဲထုးက့ၤအစုဒ်မ့ၢ်ဒၣ်လၢအပျံၤတၢ်အဃိ, တၢ်ပျံၤကအိၣ်ဃုာ်လီၤ. ဘၣ်ဆၣ်သနာ်က့ဖဲန့ၣ် တၢ်ပျံၤ စီဆှံပာ်ဖျါဝဲဒၣ်ဖဲ လွံၢ်မိၤၡ့အဆၢဒိၣ်, sorry, လွံၢ်မိၤၡ့အဆၢဒိၣ် 14 အဆၢဖိ 9 န့ၣ်တဲ ဖဲန့ၣ်တၢ်တဲဝဲဒၣ်လၢပှၤအံၣ်စရ့လးဖိသ့ၣ်တဖၣ်, ဖဲန့ၣ်န့ၣ်တၢ်တဲဝဲဒၣ်လၢအဝဲသ့ၣ် လဲၤတုၤဝဲဒၣ်လၢကီၢ်ကနၤ တလဲၤတုၤဒံးဘၣ်, လဲၤထံၣ်စိဃီၤဝဲဒံးလီၤ. ဖဲန့ၣ်ဘျီန့ၣ်တဲဝဲဒၣ်လၢထံၣ်ဝဲဒၣ်လၢ ပှၤကနၤဖိသ့ၣ်တဖၣ်မ့ၢ်နီၤ, ပှၤကီၢ်ကနၤဖိသ့ၣ်တဖၣ်န့ၣ် ဒိၣ်ဒိၣ်ထီထီ ဒီးဒုးတၢ်သ့, အဝဲသ့ၣ်အီၤန့ၣ် ကစၢ်ယွၤတဲအီၤလၢယကဟ့ၣ်သုလၢ ကီၢ်ကနၤဟၣ် သုကဘၣ်လဲၤအိၣ်အပူၤဖဲန့ၣ်လီၤ. ဘၣ်ဆၣ်သနာ်က့ အဝဲသ့ၣ်လဲၤထံၣ်စိပှၤတကျါန့ၣ်ပျံၤတၢ်. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ ပှၤပာ်လီၤ ပှၤလဲၤကွၢ်ဂုာ်ကွၢ်ဆူၣ်တၢ်, ပှၤလဲၤကွၢ်ဂုာ်ကွၢ်ဆူၣ်တၢ်သ့ၣ်တဖၣ်ဟဲက့ၤတဲတၢ်, ပှၤပျံၤ ထဲဒၣ်ဖဲစီၤယိၤၡူဒီးစီၤကၤလံၣ်ခံဂၤလၢတဲဝဲဒၣ်လၢ တလိၣ်ပပျံၤအီၤဘၣ်, ပှၤသ့ၣ်တဖၣ်အံၤန့ၣ် ကစၢ်ယွၤကဟ့ၣ်လီၤပှၤလီၤ. ကစၢ်ယွၤမ့ၢ်အိၣ်ဒီးပှၤန့ၣ် ပမၤနၢၤအဝဲသ့ၣ်သ့လီၤ, တလိၣ်ပပျံၤတၢ်ဘၣ်. ဖဲအံၤအဆၢဖိ 9 န့ၣ်တဲဒၣ်လၢ ထဲပူထီၣ်ယွၤတဂ့ၤ ဒီးပျံၤပှၤဂီၢ်မုၢ်လၢအိၣ်လၢကီၢ်ပူၤန့ၣ်တဂ့ၤ. အဂ့ၢ်ဒ်အံၤ, မ့ၢ်ဝဲဒၣ်လၢတၢ်အီၣ်လၢပဂီၢ်, တၢ်ဒီတဒၢန့ၣ်ကဟါမၢ်ကွံာ်ဝဲ, ဒီးယွၤအိၣ်ဒီးပှၤလီၤ, ပျံၤအီၤတဂ့ၤ. အဝဲကစၢ်ယွၤတဲဘၣ် ပှၤအံၣ်စရ့လးဖိသ့ၣ်တဖၣ် သုတအိၣ်ဒီးတၢ်ပျံၤတဂ့ၤ. ဘၣ်ဆၣ်န့ၣ်က့ ပမ့ၢ်ကွၢ်စးထီၣ်လၢဟးထီၣ်လၢကီၢ်အဲၤကူပတူး တုၤကီၢ်လၢကီၢ်ကနၤန့ၣ် ပမ့ၢ်ဘၣ်တဲပှၤသ့ၣ်တဖၣ်န့ၣ် ပျံၤတၢ်ထီဘိတဘိယူၢ်ဃီလီၤ. ပတုၤလၢမုၢ်မဆါတနံၤညါလီၤဆီဒၣ်ဝဲပှၤကညီသ့ၣ်တဖၣ်န့ၣ် ပပျံၤတၢ်, တၢ်ပျံၤလၢအဝဲပှၤကညီန့ၣ်က့ ပပျံၤတၢ်မ့ၢ် ပပျံၤပယီၤတခါန့ၣ် တၢ်တခါန့ၣ်န့ၣ် ပအိၣ်လၢဒ်သိးယမိၢ်န့ၣ် အဝဲ ပအိၣ်လၢ ပအိၣ်မး ယအိၣ်ပအိၣ်သကိးန့ၣ်နီၤ, အဝဲ ပှၤတဲအီၤနအိၣ်ဒီးနပျံၤတၢ်, ပမ့ၢ်ယမ့ၢ်ဟးန့ၣ်မးနီၤ အဝဲအိၣ်တ့ၢ်လၢဟံၣ်တဂၤလီၤ. အဝဲကးတံာ်တြဲၤကၠီဖဲလၢ ဂ့ၤယီၤလၢဟံၣ်မဲာ်ညါဟံၣ်လီၢ်ခံ, ဟဲက့ၤဘျီဘၣ်ဘျီပကိးမ့ၢ်တနၢ်ဟူ ဟဲက့ၤကျဲလၢမုၢ်တြီၢ်သီတပၤ, ယတီၢ်န့ၣ်နပျံၤပသံတၢ်တဘၢဘၢန့ၣ်ဘၣ်မး, တဲပယီၤမ့ၢ်ဟဲသံကွၢ်တၢ်န့ၣ် သးတဲတသ့ဘၣ်လဲၣ်. ယတီၢ်န့ၣ်န့ၣ် နပျံၤပသံပယီၤအခါန့ၣ်နီၤ အနံၣ် 50 60 တဟါမး, အဝဲတၢ်ပျံၤဒ်န့ၣ်စ့ၢ်မ့ၢ်ဝဲ, ဘၣ်ဆၣ်န့ၣ်က့ ဖဲပထံၣ်ဘၣ်လၢကစၢ်ယွၤ အဝဲ ဒုးသ့ၣ်ညါပှၤလၢအမ့ၢ်ဝဲဒၣ်လၢ ခီမ့ၢ်ပပျံၤတၢ်န့ၣ် မ့ၢ်ဒၣ်လၢမနုၤလဲၣ်. ပှၤတနီၤန့ၣ်ပျံၤတၢ်လၢမနုၤလဲၣ် အတၢ်ကမၣ်အဃိ, ဒီးပတဲပှၤတနီၤန့ၣ် တမ့ၢ်အတၢ်ကမၣ်ဘၣ်န့ၣ် အပျံၤတၢ်အိၣ်တကျါဒ်န့ၣ်. ဘၣ်ဆၣ်န့ၣ်ခဲအံၤတဲလၢ တၢ်ပျံၤလၢဖဲန့ၣ်မ့ၢ်ဒၣ်ခီဖျိလၢပတၢ်ကမၣ်အဃိ, ဖဲပကထံၣ်ဘၣ်လၢစီၤအၤဒၣ်နီၣ်အံၣ်အု ခီဖျိလၢတဒိကနၣ်ကစၢ်ယွၤအဃိဒၣ်ဘၣ်မနုၤလဲၣ်. ပျံၤတၢ် ဖဲလၢဟါခီလီၤကစၢ်ယွၤဟဲအိၣ်သကိးမးန့ၣ် ကစၢ်ယွၤကိးထီၣ်အီၤ, အဝဲသ့ၣ်ပျံၤတၢ်မဲာ်ဆှးဒီးအိၣ်ခူသူၣ်, အဝဲခီဖျိလၢတၢ်ကမၣ်အဃိ တၢ်တဒိကနၣ် တၢ်ဒဲးဘးနုာ်လီၤအဃိဒၣ်ဘၣ်မနုၤလဲၣ်, တၢ်ပျံၤ, တၢ်ပျံၤဝဲန့ၣ် လီၤစှၤဒီးလီၤစၢၤဂ့ၤလၢပဝဲလၢ မုၢ်မဆါတနံၤညါအံၤ ပှၤကူပှၤကညီသ့ၣ်တဖၣ် တၢ်ပျံၤသ့ၣ်တဖၣ်, အဃိသတးန့ၣ် လီၤဝဲဒၣ်လၢ တၢ်ပျံၤဝဲအံၤန့ၣ် ပတြီဆၢအီၤ ကန့ၢ်ကသ့လၢကျဲဒ်လဲၣ်. 1 ၡမူၤအ့လးအဆၢဒိၣ် 17 အဆၢဖိ 11 န့ၣ်, ဒီးတုၤစီၤစီလူးဒီးအံၣ်စရ့လးခဲလၢာ်နၢ်ဟူပှၤဖလ့ၡသးဖိအတၢ်ကတိၤန့ၣ်ဒီး, အသူၣ်အုးသးအုးဒီးပျံၤတၢ်ဒိၣ်မးလီၤ. အဝဲအံၤန့ၣ် ပသ့ၣ်ညါ စီၤစီလူးဒီး ပှၤဖလ့ၡသးဖိအတၢ်ဒုးတဘျီညါအံၤ, စီၤစီလူးဒီးပှၤအံၣ်စရ့လးဖိ ပှၤဖလ့ၡသးဖိလၢဖဲန့ၣ် တၢ်ဒုးတဘျီညါအံၤလၢစီၤကၤလံယါ, စီၤကၤလံယါန့ၣ် challenge လီၤဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်, ယတၢ်ဆိကမိၣ်ဒုးတဘျီညါအံၤဒုး ပကဒုးတၢ်လၢခီဂၤဂၤလီၤ. ပတဒုးတၢ်လၢပှၤဒီဖုလၢၤဘၣ်. ဖဲန့ၣ်န့ၣ် ပှၤအံၣ်စရ့လးဖိစီၤစီလူးန့ၣ် ပျံၤတၢ်ဒိၣ်မးလီၤ. မ့ၢ်မတၤကလဲၤတဂၤလဲၣ်. ဖဲန့ၣ်ကစၢ်ယွၤပဘၣ်လၢကစၢ်ယွၤကတဲာ်ကတီၤတၢ်န့ၢ်အီၤလၢမ့ၢ်ဝဲဒၣ်လၢစီၤဒၤဝံးလီၤ. စီၤဒၤဝံးဟဲ, စီၤဒၤဝံးဟဲတဘျီဃီဒီး စီၤဒၤဝံးအီၤဒုးဟဲဒၣ်ဒီး အနီၢ်ဘျုးလီၤ. အတၢ်မနုၤမးတအိၣ်ဘၣ်. မ့မ့ၢ်စီၤကၤလံယါဒုးအိၣ်ဒီးအကတီၢ်သ့ၣ်တဖၣ် အိၣ်ဒီးဘီဒီးနးလီၤ. ဖဲန့ၣ်စီၤဒၤဝံးအဝဲန့ၣ် တပျံၤတၢ်ဘၣ်. အဝဲဟဲလၢကစၢ်ယွၤအမံၤ ဟဲလၢကစၢ်ယွၤအဂံၢ်အဘါအစိကမီၤ. အဃိသတးအဝဲတဲဘၣ်ဝဲစီၤကၤလံယါလၢ ယဟဲလၢတၢ်သုးမုၢ်ဂီၢ်မုၢ်ယွၤကစၢ်မံၤလီၤ. အဝဲပထံၣ်ဘၣ်ဖဲခီဖျိလၢ အဝဲဟဲလၢကစၢ်ယွၤအဂံၢ်အဘါအဃိဒီး ပထံၣ်ဘၣ်လၢအဝဲမၤနၢၤဝဲဒၣ် စီၤကၤလံယါန့ၣ်လီၤ. ဖဲမးကူးဆၢဒိၣ် 5 အဆၢဖိ 36 န့ၣ်တဲ ယ့ၣ်ၡူးတဲဘၣ်ဘူၣ်ဘျီၣ်ခိၣ်တဂၤန့ၣ် ပျံၤတၢ်တဂ့ၤ, ထဲနာ်တၢ်တက့ၢ်. ဖဲအံၤန့ၣ်လၢမ့ၢ် ကစၢ်ယ့ၣ်ၡူးခရံာ်တဲဘၣ်ဘူၣ်ဘျီၣ်အခိၣ် လၢမ့ၢ်ဝဲဒၣ်ပျံၤတၢ်တဂ့ၤ, ထဲနာ်တၢ်. ပမ့ၢ်ကွၢ်လံာ်စီဆှံတတီၤအံၤဖိန့ၣ် ပာ်ဖျါထီၣ်န့ၣ် ပှၤအါထီၣ်လၢတၢ်နာ် ပမ့ၢ်ပျံၤတၢ်ဒုန့ၣ် ပတၢ်နာ်တအိၣ်အဃိလီၤ. ပမ့ၢ်နာ်တၢ်ဒုန့ၣ်ဘၣ်န့ၣ် ပတပျံၤတၢ်ဘၣ်. ဆၢကတီၢ်န့ၣ် တၢ်မၤအသးလၢကစၢ်ခရံာ် အဝဲစံၣ်တဲၤတဲလီၤတၢ် မၤဘျါက့ၤတၢ်, သိၣ်လိသီလိ သိၣ်လီၤသီလီၤတၢ်, ဒီးဖဲန့ၣ်ဆၢကတီၢ်န့ၣ် တၢ်တဲဒၣ်လၢပှၤဟဲအါအါဂီၢ်ဂီၢ်, ဒီးဖဲန့ၣ်တၢ်တဲဒၣ်လၢ အဝဲကလဲၤဝဲတၢ်လီၢ်တတီၤဖိဝဲန့ၣ်န့ၣ် ပှၤဟဲသနံသနံၤအီၤအါအါဂီၢ်ဂီၢ်ဘျီလၢအကျါန့ၣ် ပိာ်မုၣ်ဆါသွံၣ်12ဂၤ လဲၤထီၣ်ဘၣ်ကစၢ်ခရံာ်, အဝဲန့ၣ်နာ်ဝဲဒၣ်လၢခီပညီန့ၣ် တၢ်မ့ၢ်ဖီၣ်ဘၣ်ထဲကစၢ်ခရံာ်အဆ့ကၤနွံန့ၣ်မး တၢ်တၢ်ဆါန့ၣ်ကဘျါလီၤ. ဒီးဖဲအံၤန့ၣ် အဝဲလဲၤပမ့ၢ်ဘၣ်တဲဒီး လဲၤကလဲၤဖီၣ်ဘၣ်ဝဲကစၢ်ခရံာ်အဆ့ကၤနွံဒီး ကစၢ်ခရံာ်အီၤန့ၣ်သ့ၣ်ညါဘျီအဘ့ၣ်တရူးထီၣ်သး, အဝဲတဲလၢမတၤတဂၤဟဲထိၣ်သါလဲၣ်. ဖဲန့ၣ်အပျဲၢ်ဘီၣ်တဲအီၤဒီး ပှၤအါပှၤဂီၢ်ထဲန့ၣ်ယါဒီး မတၤမတၤထီၣ်နၤဒုပကသ့ၣ်ညါ, ဘၣ်ဆၣ်ကစၢ်ခရံာ်န့ၣ်သ့ၣ်ညါ လၢတၢ်မၤသးဒ်န့ၣ်အဖၢမုၢ်န့ၣ် ဖဲန့ၣ် ဘူၣ်ဘျီၣ်ခိၣ်လၢအမ့ၢ်စီၤယၤအ့ရူးတဂၤန့ၣ် sorry, စီၤယၤအ့ရူးတဂၤန့ၣ် အဝဲဟဲဘျီန့ၣ် ကစၢ်ခရံာ်ဧၢ, လဲၤမၤဘျါက့ၤယဖိမုၣ်, ယဖိမုၣ်တဂၤဆါ, ဖဲအဝဲဟဲခါန့ၣ် အဖိမုၣ်ဆါတသံဒံးဘၣ်. ဖဲန့ၣ်န့ၣ် အပျဲၢ်ဘီၣ်သ့ၣ်တဖၣ်န့ၣ် ဒူဝဲဒၣ်လီၤ တဘၣ်ဟဲမၤတံာ်တာ်ကစၢ်ခရံာ်တဂ့ၤ နဖိန့ၣ်သံလံ, ပှၤဟဲတဲအီၤ, အဝဲန့ၣ်လၢတၢ်သးဆှံကတုၤပူၤလီၤ. သံဂ့ၤမူဂ့ၤန့ၣ် အဝဲအဲၣ်ဒိးလၢကစၢ်ခရံာ် ကလဲၤမၤဘျါန့ၢ်အဖိမုၣ်လီၤ. ဖဲန့ၣ်တၢ်တဲဝဲဒၣ်လၢ ပှၤတဲလၢ ပှၤဟဲတဲအီၤလၢနဖိန့ၣ်သံလံဘျီန့ၣ် မၤသးပှၤပျံၤတၢ်, ပှၤပျံၤတၢ်ဘျီန့ၣ် ပှၤအိၣ်ဖဲန့ၣ်အါအါဂီၢ်ဂီၢ်န့ၣ်, ဖဲန့ၣ်ဘျီန့ၣ် ကစၢ်ခရံာ်အဝဲတဲဘၣ်ဘူၣ်ဘျီၣ်ခိၣ်လၢ ပျံၤတၢ်တဂ့ၤ ထဲနာ်တၢ်လီၤ. ဖဲန့ၣ်ဆၢကတီၢ်ဘျီန့ၣ် ကစၢ်ခရံာ်မၢပှၤဟးထီၣ်ခဲလၢာ်ခဲဆ့, ထဲဒၣ်လၢ ပမ့ၢ်တဲကစၢ်ခရံာ်လဲၤပိာ်အခံဒီး ထဲဒၣ်လၢစီၤယၤအ့ရူးဒီးအဖိမုၣ်ခံဂၤ, ဒီးဘူၣ်ဘျီၣ်ခိၣ်, ဖဲန့ၣ်လၢ လဲၤနုာ်လၢဒၢတဒၢဒီး ပတဲလၢပူၤန့ၣ် ဖဲန့ၣ်ကစၢ်ခရံာ် မၤဘျါက့ၤစီၤယၤအ့ရူးအဖိမုၣ်လီၤ. အဝဲခီဖျိလၢ စီၤယၤအ့ရူးလၢမ့ၢ်ပၢ်တဂၤလၢတၢ်နာ်အဃိဒီး ကစၢ်ခရံာ်မၤဘျါက့ၤန့ၣ် အဖိမုၣ်စ့ၢ်ကီးန့ၣ်လီၤ. မၢ်ကူးအဆၢဒိၣ်4 အဆၢဖိ 35 41, အန့ၣ်ပာ်ဖျါထီၣ်ဝဲဒၣ်တၢ်မနုၤလဲၣ်န့ၣ် ဖဲအံၤတဲဝဲဒၣ်လၢ sorry, မးသဲအဆၢဒိၣ်14 အဆၢဖိ 22 30, ပာ်သုသးခူတလ့ၢ်တက့ၢ်, မ့ၢ်ယၤလီၤ, ပျံၤတၢ်တဂ့ၤ. အဝဲကစၢ်ခရံာ် တဲဘၣ်ဝဲဒၣ်စီၤပ့းတရူး, တၢ်မၤအသးတဘျီအံၤန့ၣ်မ့ၢ်ဒၣ်ဖဲလၢ ကစၢ်ခရံာ်မၤတၢ်လီၤလးလၢ ဒုးအီၣ်ပှၤဂီၢ်မုၢ်လၢကိၣ်ယဲၢ်ဖျၢၣ်ညၣ်ခံဘ့ၣ်, ဝံၤတဘျီဃီန့ၣ် အဝဲမၢဝဲဒၣ်ပှၤဂီၢ်မုၢ်သ့ၣ်တဖၣ်န့ၣ်က့ၤ, က့ၤဘျီဒီးဖဲန့ၣ်တဲဝဲအပျဲၢ်သ့ၣ်တဖၣ်လၢ ခီဃီၤလၢဘၣ်ခီ က့ၤခီပာ်စၢၤယၤလဲၣ်န့ၣ်, ယဲယကလဲၤထီၣ်လၢကစၢၢ်တဖျၢၣ်အလိၤဒီးဖဲန့ၣ် ယကလဲၤဃ့ဘါထုကဖၣ်. ဖဲန့ၣ်ကစၢ်ခရံာ်လဲၤဒီးဃ့ဘါထုကဖၣ်, ဒီးယတၢ်ဆိကမိၣ်ဒၣ်ယဲလီၤမ့ၢ်နီၤ, ဘၣ်သ့ၣ်သ့ၣ်အပျဲၢ်ကဲဒီးဒီထီၣ်ကချံကဘီဒီး ကလဲၤလီၤ, လဲၤတတုၤတဝၢ်ဘၣ်, တၢ်တဲလဲၤတုၤလၢထံခၢၣ်သးဖဲန့ၣ်, ဘျီန့ၣ်ကစၢ်ခရံာ်န့ၣ် ကခီမ့ၢ်အဝဲဃ့ဘါထုကဖၣ်ဝံၤဒီးဟဲ, ဟဲဘျီဟဲက့ၤဒီး ဟဲက့ၤလၢဟးလၢထံဖီခိၣ်, ဒီးဖဲန့ၣ်အပျဲၢ်ဘီၣ်ယဲထံၣ်ဒီးဆိကမိၣ်ဝဲဒၣ်လၢတၢ်တဃၣ်, ဒီးအဃိသတးန့ၣ် အဝဲသ့ၣ်ပျံၤတၢ်, ပျံၤတၢ်အဃိသတးန့ၣ် ကစၢ်ခရံာ်တဲအီၤလၢ ပာ်သုသးခူတလ့ၢ်တက့ၢ်, မ့ၢ်ဒၣ်ယၤလီၤဘၣ်နီၤ. ဒီးဖဲန့ၣ် ကစၢ်ခရံာ်တဲအဝဲသ့ၣ်ဒ်န့ၣ်ဝံၤဘျီဒီး ဖဲန့ၣ်တၢ်တဲအလၢစီၤပ့းတရူးန့ၣ် အဝဲထံၣ်ဝဲကစၢ်ခရံာ်ဟးလၢထံဖီခိၣ်, ကစၢ်ခရံာ်ဟးလၢထံဖီခိၣ်ဘျီဒီး အဝဲနာ်က့အဲၣ်ဒိးလဲၤ, ဖဲန့ၣ်အဝဲတဲဘၣ်ကစၢ်ခရံာ်လၢ နသးမ့ၢ်အိၣ်လၢယကလဲၤ, ခီမ့ၢ်ယကလဲၤလၢနအိၣ်န့ၣ် ကိးယၤဘၣ်နီၤ. ဖဲန့ၣ် ကစၢ်ခရံာ်တၢ်ကိး, တၢ်ကိးဒီးအဝဲစံးလီၤလၢချံဖီခိၣ်ဒီးလဲၤဝဲန့ၣ်, လဲၤလၢထံဖီခိၣ်န့ၣ် ပမ့ၢ်တဲက့ၤကလဲၤကွၢ်တခါခံခါသၢခါဖိန့ၣ် လဲၤဝဲ, လဲၤဝဲဒီး ပမ့ၢ်တဲတဘၣ်နီတမံၤ, တုၤမ့ၢ်အဝဲကွၢ်ဃီၤတၢ်လၢအကပၤဒီးထံၣ်ဝဲဒၣ်လပီသ့ၣ်တဖၣ်ဘျီဒီး ဖဲန့ၣ်တၢ်တဲဧါ, အဝဲပျံၤတၢ်ဒီးဖဲန့ၣ် အဝဲလီၤအုး, လီၤအုး တမ့ၢ်တလီၤအုးဒီတဂၤဒံးဘၣ်, ကလီၤအုးတစဲးဖိဘျီဒီးဖဲန့ၣ်န့ၣ် အဝဲကိးသူထီၣ်လၢတဲကစၢ်ဧၢ အုၣ်က့ၤခီၣ်က့ၤယၤ, ဖဲန့ၣ်ဘျီန့ၣ် ကစၢ်ခရံာ်တဲအီၤလၢ ပှၤနာ်တၢ်စှၤဧၢ, ဘၣ်မနုၤနသးဒ့ဒီလဲၣ်. ပှၤနာ်တၢ်စှၤဧၢ, ဘၣ်မနုၤနသးဒ့ဒီလဲၣ်. လၢတၢ်အိၣ်မူတၢ်လဲၤခီဖျိဒ်န့ၣ် ပကလဲၤခီဖျိဘၣ်ပဝဲကအိၣ်ဝဲဒၣ် ဂၤမံၤဂၤမံၤ တနီၤဒီးပကလဲၤခီဖျိဘၣ်လၢတၢ်လီၤပျံၤလၢ တၢ်ပျံၤအီၤန့ၣ် ပတဲအိၣ်အကလုာ်လုာ်န့ၣ်နီၤ, ခီဖျိလၢတၢ်တဘၣ်လီၢ်ဘၣ်စးလၢဟံၣ်ဖိဃီဖိမ့ၢ်ဂ့ၤ, လၢတၢ်အီၣ်တကူတလၢဧါမ့ၢ် လၢတၢ်ဆူးတၢ်ဆါ တၢ်ဘၣ်ယိၣ်ဘၣ်ဘှီ အဒိၣ်အါပတဲဆၢကတီၢ်ခဲအံၤလၢတၢ်ပျံၤတခါအံၤ, တၢ်ပျံၤတခါအံၤန့ၣ် အခီၣ်ထံးန့ၣ် ပပျံၤပသံတၢ်, ပမံနၤမ့ၢ် ပမံထွံၣ်မံမီၢ်တၢ်န့ၣ် ပဂဲၤဆၢထၢၣ်ဒီဒူၣ်, ပကွၢ်ဒီးပတထံၣ်ဃီတၢ်နီတမံၤ, တၢ်ပျံၤတခါအံၤ ပဘၣ်ပာ်သူၣ်ပာ်သးလီၤ. မ့ၢ်အိၣ်န့ၣ် ဝဲန့ၣ် တမ့ၢ်ပဟးဒီးပတသ့ၣ်ညါနီၤ, ပှၤတဲပှၤလၢ ပလီၢ်သူၣ်ပလီၢ်သး ဒီးပဘၣ်ပလီၢ်ဂၤဒ်လဲၣ်နီၤ, ပတၢ်တအိၣ်နီတမံၤ, ပလီၢ်လၢဟံၣ်ကိညါပူၤလီၤန့ၣ်နီၤ, အိၣ်လၢဒၢးပူၤလီၤ. ခဲအံၤပတဲလၢတၢ်နာ်, ခီဖျိလၢတၢ်နာ်စှၤ, ပမ့ၢ်ကွၢ်တၢ်လိၤလိၤဒ်စီၤပ့းတရူးလၢ ဖဲကစၢ်ခရံာ်ကိး ဆိကတၢၢ်ကွၢ်ဒီးဃုကစၢ်ခရံာ်အိၣ်လိၤလိၤဒ်န့ၣ်ဘၣ်မ့ၢ် ပတပျံၤတၢ်ဘၣ်. ပလဲၤတုၤလၢ ကစၢ်ခရံာ်အိၣ်ကသ့, တၢ်လၢပဆၢမုၢ်လၢ်ပဖီတၢၣ်န့ၣ် ပလဲၤတုၤကန့ၢ်ကသ့, ပတပျံၤတၢ်ဘၣ်. ဘၣ်ဆၣ်ဖဲမ့ၢ်ပမ့ၢ်ကွၢ်တၢ်လၢပကပိာ်ကပၤဒ်န့ၣ်မ့ၢ် တၢ်ဂ့ၢ်သ့ၣ်တဖၣ်အိၣ်ဝဲဒၣ်, တၢ်ပြဿနာသ့ၣ်တဖၣ်အိၣ်ဝဲဒၣ် ကလုာ်ကမျိုးမျိုးဘျီန့ၣ်ဘၣ်မ့ၢ် ပကပျံၤတၢ်လီၤ. လၢပပျံၤတၢ်ဒ်အဃိန့ၣ်ဘၣ်မ့ၢ် ကဲထီၣ်က့ၤ လၢ ပတၢ်အိၣ်မူပူၤ တၢ်လၢအတဘၣ်ဘျိးဘၣ်ဒါသ့ၣ်တဖၣ် အဒိၣ်အါန့ၣ် ကဲထီၣ်တၢ်ကိၢ်ဖီမဲာ်ဆှးခီဖျိလၢ ပတၢ်အိၣ်မူလၢပဘၣ်ထွဲလိာ်ပသးပူၤအိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဒိဖိတခါ တဲမိၢ်တဂၤန့ၣ် အဝၤပာ်တ့ၢ်အီၤ, အဝၤပာ်တ့ၢ်အီၤ အဝၤသံဘၣ်နီၤ, ဘျီန့ၣ် ပာ်တ့ၢ်အီၤဖိဃုဂၤ, ဘျီအဖိဆံးဖိန့ၣ်အိၣ်ဒၣ် 1 နံၣ်ဘျဲၣ်လီၤ, အဖိခွါအဒိၣ်ကတၢၢ်တၢ်န့ၣ်အိၣ်ဒၣ် 11 နံၣ်ဒံးလီၤ. ဘျီဖဲန့ၣ် အဝဲဂုာ်ကျဲးစၢးကွၢ်ဒိၣ်ထီၣ်အဖိ, ကွၢ်ဒိၣ်ထီၣ်အဖိဘျီန့ၣ် တၢ်တဲဝဲဒၣ်လၢအဖိခွါအဒိၣ်တၢ်န့ၣ် ကဲထီၣ်ပှၤမၤတၢ်သးခုကစီၣ် သရၣ်ဒိၣ်, အဖိမုၣ်ခံဂၤကဲထီၣ်ကသံၣ်သရၣ်, ခီမ့ၢ်ပမ့ၢ်တဲန့ၣ် အဖိဆါန့ၣ် တၢ်မၤအိၣ်ကိးဂၤဒဲးလီၤ, graduate ကိးဂၤဒဲးလီၤ. ဘျီန့ၣ် ပှၤသံကွၢ်အီၤ, ပှၤသံကွၢ်အီၤ အဝဲအီကၠိသရၣ်မုၣ်, ပှၤသံကွၢ်အီၤ သရၣ်မုၣ် နဆှၢဒုးဒိၣ်ထီၣ်နဖိသ့ၣ်တဖၣ်ဒ်လဲၣ်. အဝဲတဲယၤလၢ သးဃ့ဘါထုကဖၣ်လၢကစၢ်ယွၤအအိၣ်လၢဒၣ်လဲာ် ဘုရားသခင်ဆီမှာ ဆုတောင်းတယ်တဲ့, ကျွန်မကို ဘာလဲ, ပြဿနာများများပေးပါတဲ့. ယဖးတၢ်တခါအံၤအံၤ မ့ၢ်မတၤကဃ့ကီတၢ်ဒ်တဂၤလဲၣ်. ဝဲပဃ့ဘါထုကဖၣ်လၢကစၢ်ယွၤမၤစၢၤယၤ, ယလဲၤခီဖျိတၢ်ဝဲန့ၣ်ဘၣ် ကန့ၢ်ကသ့, ဒုးထံၣ်ယၤတံၤသကိးသ့ၣ်တဖၣ် လၢကျဲတဘိဘိလၢကမၤစၢၤယၤ, အါတက့ၢ်ဝဲပကဃ့တၢ်ဒ်န့ၣ်မး. သရၣ်မုၣ်ဒၣ် အဝဲတဲဝဲဒၣ်အီၤလၢ ဒုးထံၣ်သးခီပညီတၢ်ကီတၢ်ခဲဘၣ်နီၤ, လၢသးလဲၤခီ, သးထံၣ်တၢ်ကီတၢ်ခဲ သးလဲၤခီဖျိတၢ်ဒ်န့ၣ်ဘၣ်မ့ၢ် သးထံၣ်န့ၢ်တၢ်မ့ၢ် တၢ်ဘံၣ်တၢ်ဘၢတၢ်မၤစၢၤ, အဝဲတဲ အခွင့်အရေးတွေရတယ်တဲ့, အပြဿနာထဲမှာပေါ့နော်, ဖဲသးလဲၤခီဖျိ ပြဿနာ သးထံၣ်န့ၢ်ဘၣ် တၢ်ခွဲးတၢ်ယာ်သ့ၣ်တဖၣ်အိၣ်ထီၣ်လၢသး တၢ်လဲၤခီဖျိပူၤဒ်န့ၣ်အဃိန့ၣ် သးဃ့ဘါထုကဖၣ်ကစၢ်ယွၤလၢ ကဟ့ၣ်သး ပြဿနာ, လၢသးတၢ်လဲၤခီဖျိဒ်အပူၤန့ၣ် လၢသးဒိးန့ၢ်ဘၣ်တၢ်ခွဲးတၢ်ယာ်ပူၤဒ်န့ၣ် သးပလၢၢ်အါထီၣ်ဘၣ် ကစၢ်ယွၤအတၢ်အဲၣ်အတၢ်ကဟုကယာ်အတၢ်မၤစၢၤ, အဝဲတဲဝဲဒ်န့ၣ် မိၢ်တဂၤအံၤလၢအတၢ်လဲၤခီဖျိအံၤဒ်န့ၣ် ကကီခဲဖးဒိၣ်ညါ, အဝဲအဖိဃုဂၤ, ယဲယဖိတဂၤလီၤ တဘျီဘျီန့ၣ် ယဆိကမိၣ်တၢ်ဖးယံာ်ဖးသံ, အဝဲဒိၣ်ထီၣ်ဘျီ အဝဲအဲၣ်ဒိးတခံးလီၤလီၤ. ဖိသၣ်ခါန့ၣ် ဆ့ၣ်နီၤဆ့ၣ်နီၤဆၢထၢၣ်ဆၢထၢၣ်လီၤ. အဝဲဒိၣ်ထီၣ်တစဲးဘျီန့ၣ် အဝဲမိၢ်တခံးသး, တခံးသးဘျီန့ၣ် ပဖးဃုဖးလံာ် ပှၤတဲပှၤလၢတၢ်ကပိာ်တပၤ, ဒ်အရွယ်တွေဟာတဲ့ သူငယ်ချင်းလို ပေါင်းရမယ်တဲ့, တဘျီဘျီတၢ်မိၣ်တီၢ်ပသံသး, ကၠိတီၢ်ပသံဟီတထံၣ်, ဘျီ ယဘၣ်ပၢၢ်က့ၤယသး, ယဘၣ်ပၢၢ်က့ၤယသးဘျီဒီး တဲက့ၤအီၤ, မၤတဘျီမၤသး ပျၢ်မပြောနားမထောင် သူ့ဒိၣ်သးဖျိး, တဲပတၢ်အိၣ်မူပတၢ်လဲၤခီဖျိပူၤ တဘျီဘျီ ပကကွၢ်ဆၢၣ်မဲာ်ဘၣ်တၢ်ဝဲကလုာ်ကလုာ်မျိုးမျိုးလီၤ. ပမ့ၢ်ကွၢ်တၢ်လၢကစၢ်ခရံာ်အအိၣ်လိၤလိၤ, ပမ့ၢ်ထံၣ်ကစၢ်ယွၤနီၢ်နီၢ် ပမ့ၢ်နာ်အီၤဝဲန့ၣ် အဝဲအိၣ်ဒီးပှၤ ကမၤစၢၤပှၤ, ကဒုးလဲၤခီဖျိပှၤ, ကဟ့ၣ်ပှၤတၢ်မၤနၢၤလၢ ပဆိကမိၣ်တသ့ဝဲဒၣ်ဝဲစ့ၢ်ကီးန့ၣ်လီၤ. တၢ်လၢခံကတၢၢ်အံၤဒီးတဲတၢ်ခါမ့ၢ်ဒီး တၢ်ဒ်သးပှၢ်တဂၤ, သးပှၢ်တဂၤန့ၣ် အဝဲအိၣ်လၢလီၢ်မံခိၣ်မၤတကဲလၢၤဘၣ်. ပမ့ၢ်ဘၣ်တဲန့ၣ် ကသံဘူးထီၣ်လီၤ. အဝဲအိၣ်လၢလီၢ်မံခိၣ်လီၤ ကအုကစွါဘျီဃီန့ၣ်, ဖဲန့ၣ်တၢ်တဲအတၢ်အိၣ်ဖှိၣ်သရၣ်ဟဲအိၣ်သကိး ဘျီအဝဲထံၣ်ဒီးတၢ်အိၣ်ဖှိၣ်သရၣ်ဘျီ တၢ်အိၣ်ဖှိၣ်အဝဲတဲတၢ်ဒ်အံၤဒဲး, လၢသးမၤကဲအီၣ်ကဲ သးဟူးကဲ သးလဲၤကဲမၤကဲ သးဖးလံာ်စီဆှံ သးအိၣ်မူဒ်ကစၢ်ယွၤအတၢ်ဘၣ်သး, သးရူးစီဆှံ သးတိၢ်န့ၢ်, အခဲအံၤဆၢကတီၢ်မးဒဲး, ကစၢ်ယွၤကလုၢ်ကထါတအိၣ်လၢသးပူၤနီတခါလၢၤဘၣ်ဒဲးတဲ. ကစၢ်ယွၤအိၣ်ဒီးအတၢ်အၢၣ်လီၤအီလီၤသ့ၣ်တဖၣ်လီၤတံၢ်လီၤဆဲးလၢ ကအိၣ်ဒီးပှၤကမၤစၢၤပှၤဒ်လဲၣ်ဒ်လဲၣ်ဘၣ်နီၤ. အခဲအံၤန့ၣ်ဒဲး သးတသ့ၣ်ညါက့ၤလၢတၢ်နီတမံၤလၢၤဘၣ်. ဒီးဖဲန့ၣ်န့ၣ် သရၣ်ဒိၣ်အတၢ်အိၣ်ဖှိၣ်သရၣ်အတၢ်တဲအီၤဒ်အံၤ, ဆၢကတီၢ်ခဲအံၤ နမ့ၢ်သးပ့ၤနီၣ်သနာ်က့န့ၣ် ကစၢ်ယွၤလၢအဝဲအိၣ်ဒီးအတၢ်အၢၣ်လီၤဝဲန့ၣ်ဘၣ်မ့ၢ်, ဒီးနၤ, ဒီးပဝဲပှၤကိးဂၤဒဲးန့ၣ်ဘၣ်မ့ၢ်, တသးပ့ၤနီၣ်ဝဲနီတဘျီဘၣ်. အဝဲတဲမ့ၢ်ဧါ, မ့ၢ်ဧါဘျီ ပမ့ၢ်တဲလၢဖုၣ်ဒီး အဝဲတတီၤဖိဒီးဘံၣ်လီၤမဲာ်ဒီး အဝဲတဲအခဲအံၤန့ၣ်ဒဲး, ယကစံးထီၣ်ပတြၢၤယွၤ လၢအဒုးခီဖျိယၤဒီး ယကလဲၤခီဖျိတၢ်ဒီးလၢတၢ်သံတဘျီညါအံၤပှဲၤဒီး တၢ်သးခုလီၤ. လၢခံပမ့ၢ်တဲတစိၢ်ဖိန့ၣ် တတီၤဖိဒီးအဝဲ အသးကတၢၢ်ဝဲဒၣ်န့ၣ်လီၤ. အဝဲလၢတၢ်အိၣ်မူတၢ်လဲၤခီဖျိ တၢ်သဘံၣ်ဘုၣ်အါကဲၣ်ဆိးဘျီန့ၣ်ဘၣ်မ့ၢ် တၢ်တူၢ်ဘၣ်ခီၣ်ဘၣ်အါဘျီန့ၣ် တၢ်သ့ၣ်တဖၣ်န့ၣ် တဘျီဘျီန့ၣ် ပတၢ်သးတီဒီးကစၢ်ယွၤ ကစၢ်ယွၤကလုၢ်ကထါမ့ၢ်ဂ့ၤ တၢ်လၢပအိၣ်မူတ့ၢ် ပလဲၤဖံးတ့ၢ်မၤတ့ၢ်မၤသးဒီး ပသးပ့ၤနီၣ်ဘျီ ပသးဂံၢ်စၢ်ဘါစၢ်ဘျီန့ၣ် ကဲထီၣ် တၢ်ပျံၤတၢ်ဖုးဒီးတၢ်ခံးတၢ်နၤလၢ ပတၢ်အိၣ်မူပူၤအဂီၢ်န့ၣ် အိၣ်ဒၣ်စ့ၢ်ကီးန့ၣ်လီၤ. တၢ်လၢခံကတၢၢ်န့ၣ် တၢ်လၢယအဲၣ်ဒိးတဲန့ၣ် တၢ်လၢပပျံၤတၢ်ဒိၣ်တဲာ်န့ၣ် မ့ၢ်တၢ်သံတခါန့ၣ် တၢ်သံတခါန့ၣ် တဘျီဘျီပတဲပကွၢ်လိာ်ပမဲာ် ပခဲအံၤပှၤသံ လၢမဟါကမုၢ် 5 နံၣ်စိၤ ပတဲအံၤ ယတဲ ပမ့ၢ်သံလၢ COVID ဆၢကတီၢ်ကဂ့ၤဒၣ်ဟီနီၤ. ခီပညီန့ၣ် ပကတဲလဲၣ် ပှၤတူၢ်ဘၣ်တၢ်န့ၣ် မၤသးတခါန့ၣ်ဘၣ်နီၤ, တခါသိးချ့တစဲးဧါ, ပတဲလိာ်သးဒ်န့ၣ်, ဒီးပတဲခါဒုးတချ့ကီၢ်စ့ၢ်ဘၣ်လဲၣ်နီၤ, အအါကတၢၢ်ဒုးမ့ၢ်နးကဲၣ်ဆိးဒုးတနွံဒုးပဘၣ်လဲၤခီဖျိလီၤနီၤ. ဘၣ်ဆၣ်န့ၣ် ပှၤနီၣ်တဲဒီး ပတအဲၣ်ဒိးသံကီးဒံးစ့ၢ်ဘၣ်. ဒ်လဲၣ်ဒ်လဲၣ်န့ၣ် ပတဲလၢပတၢ်သံလၢပပျံၤ ပကလဲၤခီဖျိအီၤဖဲန့ၣ် မၤသးပပျံၤတၢ်ဒိၣ်မးလီၤ. ဘၣ်ဆၣ်ကစၢ်ခရံာ်အီၤန့ၣ် တၢ်ကဟ့ၣ်ဂံၢ်ဟ့ၣ်ဘါပှၤလီၤတံၢ်လီၤဆဲး ဖဲဧ့ၤဘြံၤ အဆၢဒိၣ် 2 အဆၢဖိ 15 န့ၣ်, ဒီးကမၤထူၣ်ဖျဲးပှၤလၢအကဲကုၢ်တစိၤဒၣ်အီၤလၢအပျံၤတၢ်သံအဃိတဖၣ်လီၤ. ကစၢ်ယွၤလၢအမၤနၢၤတၢ်သံ လၢထူၣ်စုညါအလိၤ လဲၤခီဖျိတၢ်စူၢ်တၢ်နာ်တၢ်ဖှီၣ်, အဝဲမ့ၢ်ပှၤတဂၤလၢအမၤနၢၤတၢ်သံ မၤနၢၤမုၣ်ကီၤလံၢ်အစိကမီၤဝဲန့ၣ် ပဝဲလၢပစူၢ်က့ၤနာ်က့ၤအီၤန့ၣ်ဘၣ်မ့ၢ် တလိၣ်လၢပပျံၤတၢ်ဝဲဘၣ်. တၢ်သံဝဲန့ၣ် လံ တၢ်သးတဖၣ်တၢ်အံၤပာ်ဖျါဝဲဒၣ်လၢတဲလၢ တၢ်သံန့ၣ်ဂ့ၤဒိၣ်န့ၢ်တၢ်မူ, ပဝဲအီၤဒုးမၤသးဒီးပပာ်ဒိၣ်တၢ်မူ, မ့မ့ၢ်တၢ်သံတခါန့ၣ် ပပျံၤပဖုးဒီးပပာ်လၢတၢ်သးအုးသပှီၤ, ဘၣ်ဆၣ်ဒ်လဲၣ်သနာ်က့န့ၣ် ပမ့ၢ်သ့ၣ်ညါလၢကစၢ်ယွၤလၢ အမၤနၢၤတၢ်သံ ဂဲၤဆၢထၢၣ်သမူထီၣ်က့ၤဝဲန့ၣ် တလိၣ်လၢပပျံၤတၢ်ဘၣ်. ပတၢ်အိၣ်မူပူၤ ခီဖျိလၢပဒိးန့ၢ်ဘၣ်ကစၢ်ခရံာ်အသး, ကစၢ်အတၢ်အဲၣ်လၢပဝဲကိးဒံနီၢ်ဂၤဒဲးအပူၤအဃိဒီး ပကဒိးန့ၢ်ဘၣ် သးအတၢ်ဃူတၢ်ဖိး, သးအတၢ်ထူၣ်ဖျဲးလၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. မးသဲအဆၢဒိၣ် 28 အဆၢဖိ 20, ယကအိၣ်ဒီးသုကိးမုၢ်နံၤမုၢ်နၤဒဲးတုၤတၢ်အစိၤကတၢၢ်လီၤ. မ့ၢ်ပယီၤကလုာ်တဲ ကးကဘၣ်ကိၣ်ဆိဒံတၢ်အီၤ, အဝဲန့ၣ်ကးဟဲဖဲလဲၣ်ခါဖဲလဲၣ်ခါန့ၣ် အဝဲတဲလၢ သးကအိၣ်ဒီးပှၤတုၤလၢ တၢ်လၢတၢ်ပှဲၤလၢစိၤကတၢၢ်အပူၤလီၤ. အဝဲမ့ၢ်သးတၢ်ဂံၢ်တၢ်ဘါလၢပဝဲပှၤစူၢ်က့ၤနာ်က့ၤတၢ်ကိးဒံနီၢ်ဂၤဒဲး, ပကသ့ၣ်ညါအီၤလီၤတံၢ်လီၤဆဲးဒီးပကစိာ်မူအီၤ, ဒီးကမ့ၢ်ဒၣ်ဝဲတၢ်မၤနၢၤ တၢ်ပျံၤဝဲန့ၣ် သုတအိၣ်လၢပပူၤနီတဂ့ၤနီတဘျီန့ၣ် ပကသ့ၣ်ညါလၢကစၢ်ယွၤအိၣ်ဒီးအတၢ်အၢၣ်လီၤလီၤတံၢ်လီၤဆဲးလၢပဝဲသ့ၣ်တဖၣ်ဒီး ပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. စံးဘျုးက့ၤ ယွၤ ဒီးတဘျီဃီယွၤပှၤဂီၢ်မုၢ်ကလုၢ်ကထါ, ဒီးပကမၤလိအါထီၣ်ဒီးကဒုးနၢ်ပၢၢ်ပှၤလၢပတၢ်အိၣ်မူပူၤန့ၣ်တက့ၢ်. တၢ်ဘျုး ပစံးဘျုးဘၣ်က့ၤ သရၣ်မုၣ်ဒိၣ်မးလၢအဝဲနီၢ်စၢ်ဒၣ်ဝဲ ဟ့ၣ်ဂံၢ်ဟ့ၣ်ဘါဒီးဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ, ဒီးဒုးသ့ၣ်နီၣ်ထီၣ်က့ၤပှၤလၢမုၢ်ဆါတနံၤညါအံၤပတၢ်အိၣ်မူ, ပမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘီထဲလဲၣ်ဘၣ်ဆၣ်သနာ်က့န့ၣ် ကစၢ်ယွၤအၢၣ်လီၤအီလီၤတ့ၢ်ပှၤလၢပဝဲဖိလံၤသ့ၣ်တဖၣ်အဂီၢ်, ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်လၢ ပပျံၤတၢ်အလီၢ်တအိၣ်ဘၣ်နီၤ. ထဲတမံၤန့ၣ် ပကမ့ၢ်ဖိလံၤသ့ၣ်တဖၣ်လၢဟဲက့ၤဆူကစၢ်ခီၣ်ထံးမဲာ်ညါ, ပှဲၤဒီးတၢ်သန့ၤသးလၢကစၢ်ယွၤ, ပှဲၤဒီးတၢ်ဆီၣ်လီၤသးန့ၣ်လီၤ. ဒီးအဒိၣ်အါန့ၣ် ပစံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒ်ပဃ့တ့ၢ်ကစၢ်ယွၤအသိး ကစၢ်ယွၤအိၣ်ဒီးပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတတီၤညါအံၤ, စးထီၣ်လၢခီၣ်ထံးတုၤလၢအကတၢၢ် ပဘူၣ်သကိးဘါသကိးဘၣ်တၢ်လၢတၢ်သဘျ့အပူၤ, အဃိသတးဒီးပစံးဘျုးကစၢ်ယွၤဘျုးဖှိၣ်ဒိၣ်မး, ဒီးပစံးဘျုးဘၣ်က့ၤ ပသရၣ်သရၣ်မုၣ်လၢမၤသကိးတၢ်ဒီးယၤလၢဆၢကတီၢ်နၣ်ရံၣ်အံၤ, ခီဖျိလၢ တၢ်ဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါမ့ၢ်ဂ့ၤ, ဒီးပညါလၢအဝဲဃ့ဘါထုကဖၣ်န့ၢ်ပှၤတၢ်လၢလၢပှဲၤပှဲၤမ့ၢ်ဂ့ၤ, ဒီးဖိခွါလၢသးအိၣ်စံးထီၣ်ပတြၢၤန့ၢ်ပှၤတၢ်, ဒီးအဒိၣ်အါပစံးဘျုးဘၣ်က့ၤယွၤအပှၤဂီၢ်မုၢ်သ့ၣ်တဖၣ်လီၤ. ခီဖျိလၢသုအဲၣ်ဘၣ်ကစၢ်ယွၤ, ဒီးသုဟ့ၣ်တၢ်ဆၢကတီၢ်, ဒီးသုဟဲဒီးပာ်ဖှိၣ်ထီၣ်လိာ်သကိးပသး, ဒီးတနီၤဒုဒီးလၢဟံၣ်လၢဃီ, ဒီးတနီၤန့ၣ်ကအိၣ်လၢထံဂၤကီၢ်ဂၤလၢထံချၢကီၢ်ချၢ, ဒ်ပမ့ၢ်ပဒီပုၢ်ဝဲၢ်သ့ၣ်တဖၣ်, ဒီးဘၣ်ဆၣ်သနာ်က့န့ၣ် ပမ့ၢ်ဒၣ် တၢ်တမံၤဃီလၢကစၢ်ယွၤကီၢ်ထံးမဲာ်ညါန့ၣ်လီၤ. အဃိသတးဒီး ပစံးဘျုးဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢသု ဘူၣ်သကိးဘါသကိးတၢ်, ဒီးသုဟဲဒီးရ့လိာ်သးဒီးကစၢ်ယွၤလၢတဘျီညါအံၤန့ၣ် ယဆၢဂ့ၤဆၢဝါက့ၤသု လၢကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအံၤ ကလီၤဘၣ်လၢသုလိၤထူးထီၣ်န့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးမ့ၢ်လၢပတၢ်ရဲၣ်တၢ်ကျဲၤဂုၤဂၤတအိၣ်လၢၤဘၣ်အဃိဒီး ပကမၤကတၢၢ်က့ၤပတၢ်ဘါတဘျီညါအံၤလၢထါသးဝံၣ်အသီ 368, အၢၣ်လီၤအသး, အၢၣ်လီၤအသးအိၣ်ဝဲဒၣ်ခံဆၢ ပကဆၢထၢၣ်သးဝံၣ်သကိး ခံဆၢမ့ၢ်ဝံၤဒီး ပပၢ်သရၣ်ဒိၣ်ယိၤသး ကဆိၣ်ဂ့ၤပျၢ်န့ၢ်ပှၤတၢ် ဒီးပသရၣ်ဒိၣ်ခံဂၤကမၤသကိးတၢ်န့ၣ်လီၤ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဟ့ၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုကိးဂၤဒဲးအလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံ တၢ်ရ့လိာ်မုာ်လိာ် ယွၤသၢဂၤတဂၤဃီ တၢ်ဆိၣ်ဂ့ၤဆိၣ်ဝါ, အတၢ်စိတၢ်ကမီၤ, ဒီးအတၢ်ဂံၢ်တၢ်ဘါ အဒိၣ်ကတၢၢ်, အတၢ်အံးထွဲကွၢ်ထွဲ ပၢဆှၢပှၤဒ်တနံၤအံၤကစၢ်ကလုၢ်ကထါအသိး, ကလီၤဘၣ်ဝဲဒၣ်လၢကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး, လၢတီခိၣ်ရိၣ်မဲဒီးဆှၢပှၤလၢကစၢ်ခီၣ်ထံးမဲာ်ညါ, ယွၤပှၤမုၣ်လၢအိၣ်လၢသရိာ်စိမိၤကိးဂၤဒဲးအပူၤ, လၢအိၣ်လၢ Zoom meeting ကိးဂၤဒဲးအပူၤ, လၢအိၣ်လၢ YouTube channel ကိးဂၤဒဲးအပူၤ, လၢဘူၣ်ထီၣ်ဘါထီၣ်ကစၢ်ယွၤလၢတၢ်သးတဖျၢၣ်ဃီအံၤ, ကစၢ်တၢ်ဃူတၢ်ဖိးပၢၤဝဲသ့ၣ်သူၣ်သးကိးဂၤဒဲး တၢ်အိၣ်မူလၢအပၢၤဒံးထံ, ကလ့ၣ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်, တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤ